ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး တဟါဒုးဒီး ဖဲတိၢ်လီၤကဒါလိာ်သးလံ. တဟါဒုးကဟဲတဲနဲၣ်ကဒါက့ၤသုလၢတၢ်လီၤပျံၤဖိတဖျၢၣ်နီၤ. တၢ်လီၤပျံၤဖိတဖျၢၣ်ဒုးဒီး မ့ၢ်လီၤပျံၤဧါတလီၤပျံၤဧါဒုး အိၣ်ဝဲဒၣ်လၢမုၢ်ဖါတံၢ် ပှၤဒိကနၣ်တၢ်ဖိစုပူၤလီၤနီၤ. ဒီးလီၤပျံၤမ့ၢ်ဂ့ၤ တလီၤပျံၤမ့ၢ်ဂ့ၤဒုး ပကဒိကနၣ်သကိးကွၢ်တထံၣ်နီၤ. ခဲဒီးပကလဲၤလၢတၢ်လီၤပျံၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒီးလၢတဘျီအခါနီၤ ပှၤဒီသကိးအိၣ်ဝဲဒၣ်လွံၢ်ဂၤနီၤ. ပှၤဒီသကိးလွံၢ်ဂၤန့ၣ်ဒုး အဝဲအဲၣ်လိာ်သးဂ့ၤမးလီၤ. ဒီးဖဲလီၤဒုးဒီး ပှၤဒီသကိးလွံၢ်ဂၤန့ၣ်ဒုး အဝဲတမ့ၢ်ပှၤလၢအတၢ်အိၣ်တၢ်ယၢၤဘၣ်အဃိန့ၣ်ဒုးဒီး အဝဲဟးတူၢ်ငါဝဲဒၣ်လၢပှၤသဝီနီၤ. ဟးကဲဝဲဒၣ်ပှၤပျဲၢ်လၢပှၤသဝီလီၤ. ဒီးဖဲလီၤဒုးဒီး အဝဲသ့ၣ်ဒီသကိးလွံၢ်ဂၤန့ၣ်ဒုး ကွဲထီၣ်လိာ်သးလီၤဒုးဒီး လဲၤဝဲဒၣ်လၢပှၤသဝီန့ၣ် လဲၤလၢပှၤသဝီလီၤဒုး ဖဲလီၤဒုးဒီး ပှၤတ့ဟံၣ် ပှၤတ့ဃီ ပှၤတ့ကၠိသ့ၣ်အိၣ်မျိုးမျိုးလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢအဝဲဒီသကိးလွံၢ်ဂၤန့ၣ်ဒုး အဝဲလဲၤတိဝဲဒၣ်သရၣ်တဂၤန့ၣ်ဒုး ဘၣ်ဃးလၢပှၤတ့ဟံၣ်တကပၤလီၤနီၤ. တုၤမ့ၢ်ဘၣ်ဃးပှၤတ့ဟံၣ်တကပၤလီၤဒုး ဖဲလီၤဒုးဒီး အဒၣ်န့ၣ်ဒုး အဝဲဒီသကိးလွံၢ်ဂၤန့ၣ် လဲၤတူၢ်ငါဝဲဖဲပှၤတ့ဟံၣ်လီၤနီၤ. လဲၤတ့ဟံၣ်န့ၣ် လဲၤတ့တ့ပှၢ် အသရၣ်တဂၤန့ၣ်ဒုး ဘၣ်ဒီးသူၣ်တဂ့ၤအသးတဂ့ၤယံၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် အပျဲၢ်မၤတၢ်တလိၣ်လိၣ်ဒီး အဝဲတဘၣ်သးဝဲ, မၤတလိၣ်လိၣ်ဒီး အဝဲတဘၣ်သးဝဲ, အဝဲမ့မ့ၢ်ဝါဟီန့ၣ် အသရၣ်တဂၤန့ၣ် အ့ကိၤအ့န့ဝဲဒၣ်အပျဲၢ်လွံၢ်ဂၤန့ၣ်လီၤနီၤ. တဘျီဒုးပှၢ် မ့မ့ၢ်အပျဲၢ်လွံၢ်ဂၤန့ၣ် လၢအကျါတဂၤဒုး အိၣ်ဝဲဒၣ်လီၤသးတဂ့ၤတဂၤယံၣ်လီၤနီၤ. တုၤမ့ၢ်လၢအသးတဂ့ၤတဂၤန့ၣ်ဒုး အကနၣ်ဝဲသရၣ်တဂၤဒီး မၤတၢ်တမံၤမံၤအီၤဒီး အဝဲတဘၣ်န့ၢ်အသး, မၤတၢ်တမံၤမံၤ အဝဲတဘၣ်န့ၢ်အသး, အသရၣ်တဂၤဒုး ဘၣ်ဒီးတကဲလီၤသးဒိၣ်ဒိၣ်ယံၣ်ဘၣ်နီၤ. တဘျီဒုး အဝဲတဲဝဲဒၣ်အသရၣ်န့ၣ် တဲဒၣ်သရၣ်ဧၢ တဲ မုၢ်မ့ၢ်ဝါဒီးနဂဲၤထၢၣ်န့ၣ်အ့န့, မုၢ်မ့ၢ်ဝါနဂဲၤထၢၣ်န့ၣ်အ့န့, မ့ၢ်မၤတၢ်တဘၣ်န့ၢ်နသူၣ်နသးနီတမံၤမံၤ သးဝဲဒၣ်ဒုးသးအိၣ်လီၤနၤဘျဲလံဒဲး, သးကဟးဃုတၢ်မၤလၢအဂၤလီၤနီၤ. တဘျီဒုး အဝဲတဲဝဲဒၣ်အသရၣ်ဒ်န့ၣ်ဘျီဒုး အသရၣ်သနာ်က့ဒုး တဲဝဲအီၤယံၣ်လီၤနီၤ. သရၣ်တဲအီၤ နဘၣ်သးဟးဃုန့ၣ် ဟးဃုအီၤနီၤ. ပှၢ်ဖဲလီၤဒုးဒီး အဝဲကတဲာ်ကတီၤထၢၣ်အမီၢ်ဘျီဒုး အဝဲတဲဝဲဒၣ်အသကိးသၢဂၤန့ၣ်သုနီၤ. ဘၣ်မနုၤအဃိလဲၣ်န့ၣ် အသကိးသၢဂၤန့ၣ်ဟီဒုးအိၣ်လီၤ အညါပှၢ်ထီၣ်တဂၤယံၣ်နီၤ. ဒီးဖဲလီၤဒုး အညါပှၢ်တဂၤလီၤဒုး အတၢ်တဲအီၤယံၣ်နီၤ, အတၢ်တဲအီၤ ဒီးပုၢ်ဒ့ဧၢ လဲၤတဂ့ၤမးနီၤ. ဘၣ်မနုၤအဃိလဲၣ်န့ၣ် ပအိၣ်ကနၣ်ဝဲဖဲယါနီၤ, ပအိၣ်ဒ်သိးသိးယါ, ဒီးပမၤပမၤဒ်သိးသိးယါနီၤ. ပှၢ်ဖဲလီၤဒုးဒီး အဝဲကနၣ်ဝဲဒုး တဲဝဲဒၣ်န့ၣ် တဲဒၣ်ကၠီဧၢတဲ, သးဝဲဒၣ်ဒုး သးအိၣ်ဝဲဖဲဒုး သးအိၣ်ဒ်သိးသုသးအိၣ်တကဲဘၣ်. ဘၣ်မနုၤအဃိလဲၣ်န့ၣ် သရၣ်တဂၤဒုး မုၢ်မ့ၢ်ဝါဒီးအ့န့တဲ ပမ့ၢ်မၤတဘၣ်န့ၣ် အသူၣ်သးနီတမံၤမံၤဒဲး, အဃိန့ၣ်ဒုး သးဝဲဒၣ်သးတူၢ်တကဲဘၣ်တဲ, သုဝဲဒၣ်သုတူၢ်မ့ၢ်ကဲဒီးတူၢ်န့ၣ်နီၤ. တဘျီဒုးဒီး အဝဲကၢထီၣ်ခံလီၤဒုး အဟးယံၣ်လီၤနီၤ. ဘၣ်မနုၤအဃိလဲၣ်န့ၣ် ကၠီတဂၤန့ၣ်ဟီဒုး ကိးတီၢ်ဒီး အဝဲတအိၣ်တီၢ်ယံၣ်ဘၣ်အဃိန့ၣ်ဒုး အဝဲလဲၤဝဲဒၣ် လဲၤဃုဝဲတၢ်မၤလၢအသီနီၤ. လဲၤဃုဝဲတၢ်မၤလၢအသီလီၤဒုးဒီး အတၢ်န့ၣ်လဲၤဝဲလီၤဒုး အဝဲတိဝဲဒၣ်လၢပှၤတ့ကၠိနၤဧၢ. တုၤမ့ၢ်လၢအဝဲတိဝဲဒၣ်လၢပှၤတ့ကၠိလီၤဒုး အဝဲလဲၤတ့ဝဲကၠိနီၤ. ဒီးလဲၤတ့ဝဲကၠိန့ၣ်ဒုး မ့မ့ၢ်သရၣ်လၢအဝဲတိဝဲဒီးတခါတဂၤဒီး အတၢ်သူၣ်ဂ့ၤသးဝါလီၤ. တကးဒံးဘၣ်န့ၣ် အဝဲဘၣ်သးမၤမၤနီၤ, ဘၣ်သးအိၣ်ဘှံးအိၣ်ဘှံးန့ၣ် ပှၤတတဲအီၤတၢ်နီတမံၤမံၤဘၣ်နီၤ. ဘၣ်မနုၤအဃိလဲၣ် သရၣ်တဂၤန့ၣ်ဒုး အတၢ်သူၣ်ဂ့ၤသးဝါလီၤ တိဒီးဝဲသရၣ်လၢခံတဂၤန့ၣ်ဒုး အတၢ်တတဲပိာ်တဲအါအီၤတၢ်နီတမံၤမံၤဘၣ်. မ့မ့ၢ်လၢအဒီသကိးလၢအိၣ်တ့ၢ်ဝဲသၢဂၤန့ၣ်ဒုး မ့မ့ၢ်အသရၣ်တဂၤန့ၣ်ဒုး မၢအီၤဆူၣ်တပှၢ်လီၤ. တကးဒံးဘၣ်န့ၣ်ဒုး အသရၣ်တဂၤန့ၣ်ဒုး အ့န့အီၤဆူၣ်တပှၢ်အံၤလီၤနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး ပှၤအ့န့သနာ်က့ဒုး ခီဖျိလၢအဝဲသ့ၣ်ဟီဒုး ဟဲတူၢ်ငါဝဲဒၣ်လၢပှၤဒူပှၤသဝီအဃိန့ၣ်ဒုးဒီး အဝဲတူၢ်ဆါသးလီၤနီၤ. အဝဲဟးတ့ဝဲဒၣ်ဟံၣ်လီၤ. အသရၣ်မ့ၢ်မၢတ့ဟံၣ်န့ၣ် ဘၣ်တ့ဟံၣ်လီၤနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး အိၣ်ဝဲဒၣ်ဒီးအသရၣ်တဂၤန့ၣ်ဒုး အနံၤအါသီယံာ်ဘျီဒုး ပှၢ်ဖဲလီၤဒုး တၢ်တဂီၤလီၤဒုးဒီး အသရၣ်တဂၤန့ၣ်တဲအီၤနီၤ. အသရၣ်တဂၤန့ၣ်တဲအီၤအံၤဒုး သုဒုးလဲၤပှ့ၤန့ၢ်သးထးတထံၣ်နီၤ. ဘၣ်မနုၤအဃိလဲၣ်န့ၣ် ပကဃိလီၤက့ၤဟံၣ်ဖးဒိၣ်တဖျၢၣ်လီၤဒုးဒီး ပကတ့ထီၣ်က့ၤလၢအသီအဃိန့ၣ်ဒုး ပလိၣ်ဘၣ်ထးပျးတၢ်သ့ၣ်တဖၣ်နီၤ. ဒီးသုကလဲၤပှ့ၤတထံၣ်နီၤ. တဘျီဒုးဒီး ဒီသကိးသၢဂၤန့ၣ်ဒုး ကဲထီၣ်ခံလီၤဒုးဒီး လဲၤပှ့ၤဝဲဒၣ်ထးန့ၣ် လဲၤပှ့ၤဝဲထးလီၤဒုး လဲၤဝဲဒၣ်လၢကျဲန့ၣ်လီၤဒုးဒီး တၢ်တဂီၤန့ၣ်ဒုး အဝဲတိၢ်နီၣ်ညီဝဲဒၣ်လၢအသကိးလၢအသးတဂ့ၤဘၣ်တဂၤန့ၣ်နၤဧၢ. ဒီးတိၢ်နီၣ်ဝဲလီၤဒုး ဖဲလီၤဒုးဒီး အဝဲကိးဝဲဒၣ်န့ၣ်နီၤ. ဒီးကိးဝဲဒၣ်လီၤဒုးဒီး ဖဲလီၤဒုးဒီး အသကိးတဂၤန့ၣ် အဝဲတၢ်ကွၢ်ဃီၤဝဲန့ၣ် ကွၢ်လီၤဒုး အါ တၢ်ဒုးယသကိးခွါသၢဂၤန့ၣ်လီၤမၢနီၤ. တဘျီဒီး အဝဲကိးဆၢညီဝဲဒၣ်ဟၢယံလီၤနီၤ. ဒီးဖဲလီၤဒုးဒီး လၢအကျါဒီး အညါဘီၣ်ကတၢၢ်ဒီး အိၣ်တဂၤယံနၤ လီၤတၢ်တဲအီၤဝဲကၠီဧၢ, ဒီးမ့ၢ်နဲနမၤတၢ်ဖဲဒုး အကိးညၣ်တစဲးနီၤ. တဘျီဒုးဒီး အဝဲကွၢ်ဃီၤဝဲဒၣ် အဒီသကိးသၢဂၤလီၤဒုဒီး အဝဲတဲဝဲန့ၣ်နီၤ, တဲဒၣ်သးဝဲဒၣ်ဒီး သးမၤတၢ်ဖဲကိညၢ်ဖးဒိၣ်ညါတဲ, ဘၣ်မနုၤအဃိလဲၣ်န့ၣ် သးသရၣ်ဒုးတအ့ကိၤတအ့န့သး တတဲပိာ်တဲအါသးဘၣ်တဲဝဲ, ဒီးတကးဒံးဘၣ်န့ၣ်ဒုး အဝဲဒုးသးသရၣ်န့ၣ် အမ့ၢ်ပှၤလၢအသူၣ်ဂ့ၤအသးဝးလီၤနီၤ, ဒီးတၢ်ပိာ်တၢ်တဲအီၤဒီးတအိၣ်အါအါယံဘၣ်. ဒီးသးမ့ၢ်ဘၣ်သးမၤဒီးသးမၤ, သးဘၣ်သးအိၣ်ဘှံးဒီးသးအိၣ်ဘှံးလီၤမးနီၤ. ပှၤတဲမ့မ့ၢ်လၢသုသရၣ်တဂၤန့ၣ်ဒုး သူၣ်တဂ့ၤသးတဝး နမၤလၢန့ၣ်တဘၣ်သးဒံးဘၣ်တဲ, တၢ်ယၤန့ၣ်သးအိၣ်ပ့ၢ်ဝဲလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢအသကိးခွါလၢမၤသးအသးပှၢ်တဂၤဒီး အဝဲတၢ်တဲအီၤယလီၤနီၤ, တၢ်တဲအီၤဒီးပုၢ်ဒုး နဒုးမ့ၢ်ယဲနတ့ကၠိဒုး နတ့ဝံၤလီၤဒုဒီး နက့ၤဝဲလၢနသဝီလီၤသုနီၤ. တဘျီဒုဒီး အဝဲတဲဝဲဒၣ်န့ၣ်, တဲဒၣ်ကၠီဧၢတဲဝဲ, အံၤဒုးသးတဲတလီၤတံၢ်ဘၣ်နီၤတဲ, ဘၣ်မနုၤအဃိလဲၣ်န့ၣ် တၢ်သးတ့ကၠိမ့ၢ်ဝံၤလီၤဒုး သးတၢ်မၤအဂုၤအဂၤတအိၣ်လီၤက့ဘၣ်အဃိန့ၣ်ဒုး သးဆိကမိၣ်ဒုးသးကက့ၤလီၤမးနီၤ. ဒီးဖဲလီၤဒုဒီး မ့မ့ၢ်လၢအညါပှၢ်တဂၤန့ၣ်ဟီဒီး အဝဲတၢ်တဲဒီးလံနီၤ, တၢ်တဲအီၤဒီး ပုၢ်ဒုး မ့ၢ်ယဲန့ၣ်ဒုး နတၢ်မၤမ့ၢ်တအိၣ်လီၤဘၣ်တခီဒုဒီး နတ့ကၠိမ့ၢ်ဝံၤလီၤဒုး က့ၤတ့ဟံၣ်လီၤပသီမးနီၤ. ပှၢ်ဖဲလီၤဒုး အဝဲတဲဝဲယလီၤနီၤ, အဝဲတဲအါတဲ, ပှၢ်သးတက့ၤဘၣ်တဲဝဲ, ဘၣ်မနုၤအဃိလဲၣ်န့ၣ် သုသရၣ်တဂၤန့ၣ်ဒုး အ့ကၠိအ့န့ဆူၣ်မးတဲ, သးက့ၤတိၢ်လီၤတမုာ်ဘၣ်, သးက့ၤဒီးသးမ့ၢ်ထံၣ်မဲာ်ဒီး အတၢ်သးကွၢ်အီၤတမုာ်မုာ်, အတၢ်မ့ၢ်ထံၣ်သးအီၤဒီး အတၢ်ကွၢ်သးတမုာ်မုာ်လီၤတဲ, အဃိန့ၣ်ဒုးသးတက့ၤဘၣ်နီၤ. တဘျီဒုး အဝဲသံကွၢ်ဒီးဝဲဒၣ်အဒီသကိးသၢန့ၣ်, တဲဒၣ်အံၤဒုးမ့ၢ်ယဲန့ၣ်ဒုး သုဝဲဒၣ်ဒုး သုတ့ဟံၣ်မ့ၢ်ဝံၤဒုး သုတက့ၤဒံးဘၣ်သုနီၤ. တဘျီဒုဒီး အဝဲတဲဝဲဒၣ်န့ၣ် မ့မ့ၢ်သကိးသၢန့ၣ်အီၤဒုး တဲဒၣ်ဝဲဒၣ်ဒီး ပက့ၤတသ့ဒံးဘၣ်, ဘၣ်မနုၤအဃိလဲၣ်န့ၣ် ဟံၣ်ဖးဒိၣ်တဖျၢၣ်န့ၣ်ဒုးတဲ နထံၣ်မ့ၢ်ယၤတဲ, လၢညါဂၤနဟဲအိၣ်ဖဲအိၣ်ဒံးသီသီခါန့ၣ် ဟံၣ်ဖးဒိၣ်တဖျၢၣ်မ့ၢ်တဲ, တဘျီဒုဒီး အဝဲတဲဝဲန့ၣ်နီၤ, အၢတဲဟံၣ်တဖျၢၣ်န့ၣ်ဒုးသးထံၣ်မ့ၢ်ဒီး, အၢတဲဘျီဒုးအဒီသကိးသၢန့ၣ်ဒုး အတၢ်တဲအီၤ ဟံၣ်တဖျၢၣ်န့ၣ်ဒုး လၢနထံၣ်ဟံၣ်တဖျၢၣ်န့ၣ်ဒုး ကဲဒၣ်ခါဒုဒီး ပသရၣ်ဒုးကဃိက့ၤအီၤနီၤ. ဘၣ်မနုၤအဃိလဲၣ်န့ၣ် ဟံၣ်တဖျၢၣ်န့ၣ်ဒုး ပှၤကတ့ထီၣ်ကဒါက့ၤလၢအသီနီၤ. တဘျီဒုဒီး အဝဲတဲဝဲဒၣ်န့ၣ် အဝဲတဲသကိးသၢန့ၣ်, တဲဒၣ်မ့ၢ်ယဲန့ၣ်ဒုး သုသရၣ်ဒုးစ့ဖးအါညါမး, ဘၣ်မနုၤအဃိလဲၣ်န့ၣ် ဟံၣ်တဖျၢၣ်န့ၣ် ဟံၣ်ဂ့ၤဟံၣ်ဝါလီၤနီၤ, ဟံၣ်သီဒၣ်လီၤဒီး ဘၣ်မနုၤအဘၣ်ဃိလီၤဝဲလဲၣ်နီၤ. ဖဲလီၤဒုဒီး ဒီသကိးသၢန့ၣ်ဒုး အဝဲတဲအီၤယလီၤနီၤ, အတၢ်တဲအီၤ ဒီးသးကတဲနၤမးနီၤ, ဘၣ်မနုၤအဃိလၢပှၤကဃိလီၤက့ၤဟံၣ်တဖျၢၣ်န့ၣ်လဲၣ်န့ၣ်, ခီဖျိလၢအိၣ်ဒီးတဲပြဲၢ်အဃိန့ၣ်ဒုဒီး ပသရၣ်သနာ်က့ဘၣ်ဒီး အိၣ်ဝဲတဘူၣ်ယံဘၣ်, တကးဒံးဘၣ်န့ၣ် ကဆါဝဲအီၤဒီးပှၤတပှ့ၤဘၣ်အဃိန့ၣ်ဒုး ကတ့ထီၣ်က့ၤဝဲလၢသီနီၤ. ပှၢ်ဖဲလီၤဒုဒီး အကၠီလၢမၤသးအညါပှၢ်တဂၤန့ၣ်ဟီဒုး အဝဲတၢ်တဲအီၤလီၤ. အတၢ်တဲအီၤ မ့ၢ်ယဲန့ၣ်ဒုး ပုၢ်ဒုး သးကတဲပၠးန့ၢ်နၤ, ကဲဒၣ်ဟံၣ်တဖျၢၣ်န့ၣ် အဂ့ၢ်အကျိၤမ့ၢ်နၤဒုး နပျံၤတဲပြဲၢ်ယၤ. တဘျီဒုဒီး အဝဲတဲဝဲန့ၣ်နီၤ, တဲဒၣ်သးဝဲဒၣ်ဒုး သးတထံၣ်အမိၢ်လံၤမိၢ်ပှၢ်ကစူၤကစၢ်ဘၣ်ယါန့ၣ်ဒုး သးတပျံၤဘၣ်နီၤ. ဘၣ်မနုၤအဃိလဲၣ်န့ၣ် ပှၤတဲဝဲဒၣ်လၢတဲပြဲၢ်တဲပြဲၢ်န့ၣ်ဒုး သးတထံၣ်အမဲာ်သၣ်နီတဘျီဘျီဒီး သးကပျံၤယါလဲၣ်နီၤ. တဘျီဒုဒီး အတၢ်န့ၣ်ဒုး မ့မ့ၢ်လၢအဝဲသ့ၣ်ဒီသကိးကျါ အသးပှၢ်ဟီတဂၤန့ၣ်ဒုး အဝဲတဲဝဲဒၣ် လၢအညါဘီၣ်လီၤဒီးတဂၤနီၤ, တဲဒၣ်အၢတဲ ပုၢ်ဒုး နတဲပၠးန့ၢ်အီၤတထံၣ်တဲ, ပှၤအံၤဒုးတပျံၤတဲပြဲၢ်ဘၣ်နီၤ. တဘျီဒုဒီး အဝဲကွၢ်ဃီၤဝဲဒၣ် အသကိးခွါလၢသးတဂ့ၤဘၣ်တဂၤန့ၣ်မဲာ်, တဲဒၣ်ခွါဧၢတဲဝဲ, သးကတဲနၤတဲ, နပျံၤတဲပြဲၢ်ဧါ နတပျံၤဧါဒုး သးတယာ်တဘၣ်ဘၣ်တဲ, သနာ်က့သးတဲပၠးန့ၢ်နၤမးနီၤ. တဘျီဒုဒီး ဖဲလီၤဒုးအသကိး သးတဂ့ၤဘၣ်တဂၤန့ၣ်ဒုး အဝဲတဲဝဲန့ၣ်နီၤ. တဘျီဒုဒီး ဖဲလီၤဒုး အဝဲတချုးတဲဝဲဒၣ်အသကိးတဂၤန့ၣ်လီၤဒုဒီး ဖဲလီၤဒုဒီး အဝဲသ့ၣ်န့ၣ် လဲၤနုာ်ဝဲဒၣ်လၢကျါတဖျၢၣ်အပူၤ လဲၤဆ့ၣ်နီၤအီၣ်တၢ်န့ၣ်သုနီၤ. တဘျီဒုဒီး အဝဲဆ့ၣ်နီၤလီၤဒုဒီး အဝဲသ့ၣ်ဒီသကိးလီၤန့ၣ် တဲလီၤဝဲသးန့ၣ် ဖဲလီၤဒုဒီး လၢမၤသးသကိးအညါဖးသးအီၤတဂၤန့ၣ်ဒုး ဖးသးဝဲဒၣ်အသကိးလၢအသးတဂ့ၤဘၣ်တဂၤန့ၣ်သုနီၤ. အဝဲတဲဝဲဒၣ် အသကိးခွါန့ၣ် တဲဒၣ်ကိးခွါဧၢတဲဝဲ, ယကတဲပၠးန့ၢ်နၤတဲ ဟံၣ်တဖျၢၣ်န့ၣ်ဒုးတဲ ခီဖျိလၢပှၤကဃိလီၤက့ၤအီၤန့ၣ်ဒုး အဝဲဒၣ်မ့ၢ်လၢအိၣ်ဒီးတဲပြဲၢ်အဃိနီၤ, ဒီးပသရၣ်သနာ်က့ကဆါဝဲအီၤဒီး ပှၤတပှ့ၤဒၣ်ယဘၣ်, ဒီးကလဲၤထီၣ်အိၣ်ဝဲဒီးလဲၤအိၣ်ဝဲတဘူၣ်ယဘၣ်. ဘၣ်မနုၤအဃိလၢအိၣ်လီၤတဲပြဲၢ်လဲၣ်န့ၣ် တၢ်တဘျီန့ၣ်ဒုး ပှၤဃိလီၤဟံၣ်ဖိန့ၣ် ပသရၣ်ကိးဝဲဒၣ်သၢဂၤနီၤ. ပသရၣ်ကိးဝဲသၢဂၤလီၤဒုး လၢအဝဲကဟဲဃိလီၤဟံၣ်အဂီၢ်န့ၣ်သုနီၤ. တဘျီဒုးတၢ်တဂီၤန့ၣ်ဒုး ပှၤအဝဲဟဲဝဲဒၣ်န့ၣ် ဟဲဝဲလီၤဒုး လဲၤထီၣ်ဃိလီၤဝဲဟံၣ်ပူၤန့ၣ်သုနီၤ. ကလဲၤဃိလီၤဟံၣ်ပူၤဒီး လၢလဲၤထီၣ်ဝဲဒၣ်လၢဟံၣ်ဖၢခိၣ်ယါန့ၣ် အဒၣ်န့ၣ်ဒုး ဟဲက့ၤလီၤစံၣ်ဝဲဒၣ်သၢဂၤန့ၣ် ဟဲက့ၤလီၤစံၣ်ဘျီဒုး ဖဲလီၤဒုးဒီး ပဝဲအီၤဒုးပစးဝဲအီၤန့ၣ်နီၤ. ပတဲအီၤဒီး သုဟဲက့ၤလီၤစံၣ်ဘၣ်မနုၤလဲၣ်. တဘျီဒုးအဝဲတဲဝဲဒၣ် အိၣ်လီၤတဲပြဲၣ်တဲဝဲ အိၣ်လီၤတဲပြဲၣ်အဃိန့ၣ်ဒုဒီး ဃိလီၤဝဲတဘူၣ်ယံၤဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု တယံာ်ဒီးမီၢ်ယံၤဘၣ်တဲ တၢ်တဘျီန့ၣ်ဒုဒီး ပှၤတဃိလီၤဘၣ်နီၤ. ပှၤတဃိဘၣ်လီၤဒုဒီး ဖဲလီၤဒုဒီး အိၣ်ဒီးတနၤဘျီဒု ပသရၣ်ဒု ပှ့ၤဘၣ်ဝဲဒၣ်သ့ၣ် ပှ့ၤဘၣ်ဝဲဒၣ်တၢ်ဖိတၢ်လံၤအိၣ်ခဲသ့ၣ်တဖၣ်ဒုဒီး လၢဟံၣ်ခီၣ်ထံးလီၤဒု ဘၣ်ယိၣ်ဝဲဒၣ်လၢအတၢ်ကလီၤမၢ်ဒီးနၤဧၢတဲဝဲ. တုၤမ့ၢ်ဘၣ်ယိၣ်ဝဲလၢအတၢ်ကလီၤမၢ်တဘျီဒု ဖဲလီၤဒုဒီး အဝဲတဲဒၣ်ပဒီသကိးသၢဂၤ တဲဒၣ်အံၤဒု တၢ်တနၤအံၤဒု သုမ့ၢ်အိၣ်ခိးဝဲဒၣ် အိၣ်ခဲသ့ၣ်တဖၣ်နီၤ လီၤသ့ၣ်သ့ၣ်တဖၣ်ဒု ဘၣ်မနုၤအဃိလဲၣ်န့ၣ် ပှၤကဟဲဟုၣ်ဘၣ်ဖုးနီၤ. တဘျီဒုဒီး ပဒီသကိးသၢဂၤန့ၣ်ဒုဒီး ပမ့ၢ်ခိးဝဲန့ၣ် အဝဲတ့အီၣ်န့ၢ်ပှၤလီၤ တၢ်လီၢ်ဖိတစဲးယံၤဒဲး တၢ်လီၢ်ဖိတစဲးန့ၣ်ဒု အကပိာ်ကပၤဒု ပှၤတဒူၣ်အီၤယံၤဘၣ်တဲ တ့အီၣ်န့ၢ်ပှၤလီၤဒဲဖိတဖျၢၣ်န့ၣ် သနာ်က့ဒီးအခိၣ်ဒုးဒု ပှၤဒူၣ်ထီၣ်တဲ သနာ်က့ဒု အတ့အီၣ်န့ၢ်ပှၤဒဲဖိတဖျၢၣ်န့ၣ်အီၤဒု အဝဲတကၠီၤစူၤဝဲဒၣ်ဒီးဟံၣ်ဖးဒိၣ်တဖျၢၣ်ယံၤဘၣ် အတၢ်န့ၣ်ဘူးယံၤလီၤနီၤ. ဒီးဖဲလီၤဒုဒီး ပဝဲသနာ်က့ဒီး ပမ့ၢ်ခိးဝဲဒၣ်အသ့ၣ်သ့ၣ်တဖၣ်န့ၣ် တၢ်တနၤန့ၣ် လၢပမ့ၢ်ခိးလီၤဒုဒီး ပမံလီၤဒုဒီး အတၢ်န့ၣ်ဒုလၢ မုၢ်နၤခီမုၢ်နၤယိာ်ဆၢကတီၢ်န့ၣ်နၤဧၢဒဲး ဒ်သိးတၢ်နၢအုၣ်တခါလီၤ. တၢ်နၢအုၣ်လီၤဒု အအိၣ်တကၠိၢ်ဖိလီၤဒုဒီး အဝဲနၢဝဲဒ်သိးဖီတၢ်စုၣ် အအုၣ်သံကျၣ်သံအနၢန့ၣ် တဲဝဲ ပှၤဖဲလီၤဒုဒီး အိၣ်တကၠိၢ်ဖိလီၤဒု ပကိးဂဲၤထၢၣ်လိာ်သးလီၤတဲ ပဒီသကိးသၢဂၤန့ၣ် ပကိးဂဲၤထၢၣ်လီၤဒု ဖဲလီၤဒုဒီး ပကွၢ်ထီၣ်လၢဟံၣ်ဖးဒိၣ်တဖျၢၣ်န့ၣ်တဲ ဟံၣ်ဖးဒိၣ်တဖျၢၣ်န့ၣ်အီၤဒု မ့ၢ်အိၣ်ကပီၤယံၤတဲ ဘၣ်မနုၤအဃိလဲၣ်န့ၣ် တၢ်ပှၤဖှံးထီၣ်ဘၣ်မ့ၢ်အိၣ်ထီဘိလီၤအဃိန့ၣ်ဒု တဘျီဒု ပကွၢ်ဖဲကြဲးဖးဒိၣ်တဘ့ၣ်န့ၣ်ဒု ပှၤကြဲးတဘ့ၣ်န့ၣ်ဒု အိၣ်အိၣ်န့ၣ် အကစၢ်အိးထီၣ်သးလီၤ အိၣ်အကစၢ်ပံးသးလီၤတဲ တကးဒံးဘၣ်န့ၣ်ဒု ပကွၢ်စူၣ်လီၤဒု ကွၢ်ကွၢ်လီၤဒု အတၢ်န့ၣ်ဒု အဝဲဟဲဖျါဒ်သိးပှၤပိာ်မုၣ်အိၣ်တဂၤတဲ အခိၣ်ကရူၢ်ကရၢ်တဲ ဟဲကဲလီၤဝဲ တကးဒံးဘၣ်န့ၣ် အတၢ်ဟဲဝဲညါဆ့ကၤဝါဖျီကနၤနီၤ. ဘျီဒုဒီး ဖဲလီၤဒု ပဒီသကိးသၢဂၤန့ၣ်ဒု ပထံၣ်ဒုပမဲာ်လီၤတဲ ဒိၣ်ဖုတဲ ပတလံၣ်အီၣ်နၤဘၣ်တဲ ဒီးဖဲလီၤဒုဒီး အဝဲတဲဝဲဒၣ်န့ၣ်နီၤ အဒိၣ်ဖုလၢအသူၣ်တဂ့ၤသးတဝါဘၣ်တဂၤန့ၣ် အါတဲ သုတဲဖဲလဲၣ်တဲတဲဒုတဲ သးဝဲဒၣ်ဒုသးတပျံၤဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်လၢတဲပြဲၢ်န့ၣ် ပှၤတဲဖဲလဲၣ်တဲတဲန့ၣ်ဒု အဝဲတအိၣ်ဘၣ်နီၤ. ပှၤဖဲလီၤဒုဒီး မ့မ့ၢ်အဒိၣ်ဖုလၢအတၢ်တဲပၠးန့ၢ်အီၤတဂၤန့ၣ်ဒု အတၢ်တဲ တဲဒိၣ်ဖုဧၢတဲ ဘၣ်မနုၤအဃိပတဲနၤနတနာ်အီၤလဲၣ်တဲ ဒီးပထံၣ်ဒုပမဲာ်လီၤ တကးဒံးဘၣ်န့ၣ်ဒု ပမံမုၢ်နၤသ့ၣ်မနုၤန့ၣ်ဒုတဲ ပှၤဟံၣ်တဖျၢၣ်န့ၣ်ဒု ဒ်သိးပှၤကွံာ်ဒၣ်န့ၣ်တဲ သီၣ်မးကြီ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 န့ၣ် ဒ်သိးပှၤကွံာ် လီခီသ့ၣ် ပှၤကွံာ်ထံခွဲးသ့ၣ်တဲ သီၣ်ဒီတနၤတဲဝဲ ဝဲ ဖဲလီၤဒုဒီး အတၢ်န့ၣ်ဒု ပမံခီခီပကွၢ်ကၠိၣ်ခီတဲ ကၠိၣ်ဖိလီၤဒု အတၢ်န့ၣ်ဒုလီၤမၢ်ယလီၤနၤ ဒီးလီၤမၢ်ဒီး ဆိကမိၣ်လၢ အတသီၣ်တသဲလီၤဘၣ်တဲ တကၠိၢ်ဖိန့ၣ်ဒု အဝဲဟဲသီၣ်ဒီးလံတဲဝဲ ဒီးဖဲလီၤဒုဒီး မ့မ့ၢ်လၢအသကိးသးတဂ့ၤဘၣ်တဂၤန့ၣ်ဒုတဲ အဒိၣ်ဖုတဲ သးဝဲဒၣ်ဒုသးတနာ်ဘၣ်တဲ သုတဲဖဲလဲၣ်တဲတဲဒု ဘၣ်မနုၤအဃိလဲၣ် တၢ်တဲပြဲၢ်မ့ၢ်သးတပျံၤနီတဘျီဘျီတဲ တဲသးတထံၣ်ကစၢ်ဘၣ်ဒုသးတပျံၤဘၣ်နီၤ. တဘျီဒု မ့မ့ၢ်လၢ အသကိးခွါလၢမၤသးသးပှၢ်တဂၤဒု အတၢ်တဲဝဲယလီၤနီၤ အတၢ်တဲအီၤဒီး မ့ၢ်ပုၢ်ဒ့သးကတဲနၤတၢ်တမံၤတဲဝဲ တဘျီဒု အဝဲတဲဒီး ဘၣ်သးတဲတဲယၤနီၤ နတဲလၢနတပျံၤတဲပြဲၢ်ဘၣ်န့ၣ်ဒုတဲ မ့ၢ်ကဲန့ၣ်ဒု ပလီၢ်လိာ်သးတဲ နလဲၤမံဖဲဟံၣ်ဖးဒိၣ်တဖျၢၣ်န့ၣ်ပူၤဘူးဧါတဲ နလဲၤမံမ့ၢ်ဘူၣ်န့ၣ် သးကဟ့ၣ်နၤယဲၢ်မၢတဲ နလဲၤမံမ့ၢ်တဘူၣ်ဘၣ်န့ၣ်ဒု နကဘၣ်ဟ့ၣ်ဒုးသးယဲၢ်မၢနီၤ. တဘျီဒုဒီး အဝဲတဲအါတဲ ဒီးနမ့ၢ်လီၢ်ဘၣ်ဒု ပလီၢ်ဘူးဝဲယၤ မ့မ့ၢ်အသကိးခွါလၢ အသးတဂ့ၤဘၣ်တဂၤန့ၣ်ဒု လီၤဒုဒီး အၢတဲ နသးဒူနသးတံၤအိၣ်ညီတဘၢဘၢယၤတဲ ပတဲနၤတၢ်ဒီးတဲ တၢ်နီၢ်ကီၢ်ဒီးတဲ နတနာ်အီၣ်ဝဲတဲ နမ့ၢ်တနာ်အီၣ်ဝဲဘၣ်ဒုတဲ နလဲၤမံဝဲတနၤတဲ သနာ်က့ဒုနလဲၤဒု မံဆၢကတီၢ်န့ၣ်ဒု မုၢ်နၤခီနမ့ၢ်ဟဲက့ၤစံၣ်လီၤ မုၢ်နၤခီဒုဒီး အဝဲန့ၣ်ဒု နကဘၣ်ဟ့ၣ်ဒုးပှၤစ့လီၤ. ဒီးနမ့ၢ်တဟဲက့ၤစံၣ်ဘၣ် နမ့ၢ်မံတုၤလၢမုၢ်ဝါဒုဒီး ပကဟ့ၣ်ဒုးနၤစ့နီၤ. ပှၤဖဲလီၤဒုဒီး အဝဲသ့ၣ်ခံဂၤသၢဂၤလွံၢ်ဂၤန့ၣ်ဒု အဝဲတဲလိာ်သးဝံၤလီၤဒု မ့မ့ၢ်အသကိးလၢအသးတဂ့ၤဘၣ်တဂၤန့ၣ်ဒု အဝဲတဲဝဲယ့နီၤ. တဲဒၣ်အၢတဲ ဒီးသုမ့ၢ်လီၢ်ဝဲသးဒုသးကလီၤသုတဲ ဘၣ်မနုၤအဃိလဲၣ်န့ၣ် တၢ်တဲပြဲၢ်ဒုသးတပျံၤနီတဘျီဘျီ သးကလဲၤမံဒၣ်ဝဲတဲ ကိၢ်တဂ့ၤတဲ ဘၣ်မနုၤအဃိလဲၣ်န့ၣ် သးဝဲဒၣ်အံၤဒု သးတၢ်အိၣ်မူနီၤ သးတပျံၤတဲပြဲၢ်ဘၣ်ဒု သုတဲဖဲလဲၣ်တဲတဲဒု ဒီးသးကလဲၤမံနီၤ. ဒီးသနာ်က့ဒု ဒ်သးအၢၣ်လီၤသုဒု သးကလဲၤမံအသိးန့ၣ်ဒု သးကလဲၤဒၣ်ဝဲနီၤ. တဘျီဒုး ဖဲလီၤဒုးဒီး အသကိးခွါလၢအညါပှၢ်တဂၤန့ၣ် အတၢ်သံကွၢ်ဒီးလံနီၤ. အတၢ်တဲအံၤမ့ၢ်ယဲန့ၣ်ဒုး တၢ်တဟါအံၤဒုး နကလဲၤပှဲၤနၣ်ရံၣ်လဲၣ်နီၤ. ဒီးဖဲလီၤဒုး အဝဲတဲဝဲယလီၤ ဒီးသးကလဲၤလၢ 6 နၣ်ရံၣ်န့ၣ်သုနီၤ. ဒီး 6 နၣ်ရံၣ်လီၤဒုး သးကလဲၤအိၣ်ဒီးသုနီၢ်တကၠိၢ်လီၤဒုး ဆၢကတီၢ်ဘၣ်လၢ ပှၤမံလီၤဒုးဒီး သးကလဲၤထီၣ်မံလၢဟံၣ်ဖးဒိၣ်တဖျၢၣ်န့ၣ်ပူၤန့ၣ်. ဖဲလီၤဒုးဒီး မ့မ့ၢ်အသကိးသၢဂၤန့ၣ်ဒုး တၢ်ဖုးဘၣ်သးယလီၤ. ဘၣ်မနုၤအဃိလဲၣ်န့ၣ် တၢ်ဟံၣ်တဖျၢၣ်န့ၣ်ဒုး တဲပြဲၣ်အိၣ်နီၢ်ကီၢ်လဲၣ်နီၤ. တဘျီဒုးဒီး မ့မ့ၢ်အသကိးသၢဂၤဒုး အတၢ်တဲအီၤလံနီၤ, အတၢ်တဲအီၤ နမ့ၢ်ဘူၣ်တဘၢဘၢဒုး နလဲၤမံတထံၣ်နီၤ. သနာ်က့ဒုး ဒ်ပအၢၣ်လီၤနၤအသိးန့ၣ်ဒုး နမံမုၢ်မ့ၢ်တဝါဘၣ်ဒုး နမ့ၢ်ဟဲက့ၤစံၣ်ဒုးဒီး တၢ်ယဲၢ်မၢန့ၣ်ဒုး ပတဟ့ၣ်ဒုးနၤဘၣ်. နမ့ၢ်ဟဲက့ၤစံၣ်ဘၣ်တုၤလၢမုၢ်ဝါဒုး တၢ်ယဲၢ်မၢန့ၣ်ဒုး နန့ၢ်ဘၣ်လံနီၤ. တဘျီဒုး အဝဲခံဂၤန့ၣ်ခံကပၤန့ၣ်ဒုး အၢၣ်လီၤသးလံနီၤ. အၢၣ်သးလီၤဒုး ဖဲလီၤဒုးဒီး အဝဲတဲဝဲဒၣ်သကိးသးတဂ့ၤဘၣ်တဂၤန့ၣ်, တဲဒၣ်အံၤဒုး မ့ၢ်ယဲန့ၣ်ဒုး ပကလဲၤပှ့ၤဆိန့ၢ်ပသရၣ်ထးဒံးဒဲး, ပလဲၤပှ့ၤထးခဲမဟါဒုးဒီး နမ့ၢ်ဘူၣ်ဒုးလဲၤသပှၢ်တၢၢ်နီၤနီၤ. အဝဲမၢလီၤဝဲဒၣ်န့ၣ် တဘျီဒုးဒီး မ့မ့ၢ်လၢသကိးဂၤန့ၣ်ဒုး အတၢ်တဲအီၤယလီၤနီၤ, သးကလဲၤဒၣ်ဝဲတဲ ကိၢ်တဂ့ၤတဲ, ဘၣ်မနုၤအဃိလဲၣ်န့ၣ် တၢ်လၢတဲပြဲၢ်တဲ သုဘၣ်ပျ့ၤတဲပြဲၢ်တဲ, သုကျဲတဲ မ့ၢ်သုသွံၣ်ယဲၢ်ဒံးဧါတဲ, ပှၢ်ဖဲလီၤဒုး အဝဲတဲဆါယွၤတကိးယဲၢ်နၤဧၢ. တဘျီဒုးဒီး အသကိးဒုး အတၢ်တဲအီၤ ဝဲဒၣ်န့ၣ် နတဲလၢပတယၢဘၣ်န့ၣ်တဲ, နလဲၤမံဝဲတထံၣ်ဧါနၤ, တဲခဲမဟါသုခိးကွၢ်တဲ, သးကလဲၤပီၣ်လၢသးအိၣ်သုအိၣ်ဒၣ်ဟီနီၤ. တဘျီဒုးဒီး ဖဲလီၤဒုးဒီး အဝဲသ့ၣ်ဒီသကိးသၢဂၤလီၤဒုး လဲၤပှ့ၤဝဲထးန့ၣ်, လဲၤပှ့ၤထးလီၤဒုးဒီး လဲၤပှ့ၤဝဲဝံၤလီၤဒီး က့ၤဒီးဝဲဒၣ်လၢသရၣ်ဟံၣ်နီၤ. က့ၤလီၤဒုး က့ၤမၤဝဲဒၣ်လၢ က့ၤတ့ဒီးဝဲဟံၣ်န့ၣ်နီၤ. က့ၤတ့ဟံၣ်လီၤဒုးဒီး ဖဲလီၤဒုး မုၢ်ဘၣ်လီၤမုၢ်ခံးလီၤလံနီၤ. ပှၢ်ဆၢကတီၢ်မုၢ်ခံးလီၤဒုး တၢ်ဒီသကိးသၢဂၤန့ၣ်ဒုး ဘိဝံၣ်ယဲၢ်နၤ, ဘိဝံၣ်လီၤဒုးဒီး တၢ်န့ၣ်ဒုး မုၢ်ခံးလီၤဒုး ဟဲက့ၤဖီမ့ၤဖီထံ အီၣ်မ့ၤအီထံလီၤဒုးဒီး အီလုၢ်ထံအီလုၢ်နိလီၤဒုး ဘိလီၤကွံာ်ပၠးဝဲ တဂၤတကွံာ် တဂၤတကွံာ်နီၤ. ဒီးဖဲလီၤဒုးဒီး မ့မ့ၢ်လၢ အကၠီဒိၣ်အဒိၣ်လၢကတၢၢ်တဂၤန့ၣ်ဒုး အသးပှၢ်ကတၢၢ်တဂၤန့ၣ်ဒုး အဝဲတဲဝဲဒၣ်လၢအညါဘီၣ်ခံဂၤနီၤ, တဲဒၣ်အံၤဒုး ပခိးကွၢ်တဲ ပသကိးခွါတဂၤကဟဲဧါတဲ, ပှၤတဲမ့ၢ်ဟဲဒုးတဲ ပဘၣ်ယိၣ်န့ၢ်တၢ်လၢအဂီၢ်ယဲၢ်တဲ, ဘၣ်မနုၤအဃိလဲၣ်န့ၣ် ခီဖျိလၢဟံၣ်တဖျၢၣ်ဒုး အိၣ်လီၤတဲာ်ပြဲၢ်နီၢ်ကီၢ်လီၤနီၤ. တဘျီဒုးဒီး မ့မ့ၢ်လၢ အသကိးခွါလီၤလၢအညါဘီၣ်ခံဂၤဒီး အတၢ်တဲဝဲန့ၣ် အတၢ်ကိးဒုးကၠီဒိၣ်ကၠီဒိၣ်လီၤနီၤ. အတၢ်တဲအီၤဒီး ကၠီဒိၣ်တလိၣ်ကိၢ်ဘၣ်တဲ, ဒီးဘၣ်မုာ်တဘၢဘၢညါတဲ, ပတဲအီၤတၢ်မ့ၢ်တၢ်တီတနာ်အီၣ်ဘၣ်တဲ, သနာ်က့ဒုးန့ၣ် တလိၣ်သူၣ်ကိၢ်သးဂီၤလၢအဂီၢ်ဘၣ်တဲ. ဘၣ်မနုၤအဃိလဲၣ်န့ၣ် ပလီလီၤသးအိၣ်အဃိန့ၣ်နီၤ. တဘျီဒုးဒီး မ့မ့ၢ်လၢအကၠီဒိၣ်တဂၤ အဒိၣ်ကတၢၢ်တဂၤန့ၣ်ဒုး အဝဲတဲဝဲန့ၣ်နီၤ, အဝဲတဲဒၣ်တဲ, သးဝဲဒၣ်ဒီး သးလီလီၤအဝံၤလီၤဒီး သးဆိကမိၣ်အံၤတဘၣ်လီၤဘၣ်နီၤ. ဘၣ်မနုၤအဃိလဲၣ်န့ၣ် တဲပဟဲဒီသကိးလွံၢ်ဂၤအကျါဒီး သးဝဲဒၣ်ဒီးသးသးပှၢ်လၢကတၢၢ်လီၤနီၤ. ဒီးအဃိန့ၣ်ဒုးဒီး သးကလီလီၤသးလီၤ, အဝဲဒုး သးဆိကမိၣ်ယဲနီၤ. ဒီးခဲခါဒုးဒီး ပလီဘၣ်လံဒီး အဝဲဒုးကဟဲဝဲဧါမ့ၢ်, ဒီးမ့ၢ်တဟဲဘၣ်ဒုးဂ့ၤလီၤမၢ်နီၤ. တဲမ့ၢ်ဟဲဒုးသးဘၣ်ယိၣ်ဒၣ်လၢအဂီၢ်လီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢသးဘၣ်ယိၣ်လၢအဝဲမ့ၢ်လဲၤထီၣ်မံဝဲဒၣ်လၢ ဟံၣ်ဖးဒိၣ်တဖျၢၣ်အပူၤဒီး ဒီးဟံၣ်ဖးဒိၣ်တဖျၢၣ်အီၤဒီး အိၣ်ဒီးတဲပြဲၢ်တဲ, ခဲကဒီးတဲပြဲၢ်ကဟဲမၤဆူးမၤဆါအီၤတလိၣ်လိၣ်ဧါတဲ, တကးဒံးဘၣ်ကဟဲမၤသံအီၤတလိၣ်လိၣ်ဧါနီၤ. တဘျီဒုးဒီးအဝဲတဲဝဲန့ၣ်နီၤ, တဲဒၣ်တဲဝဲ, တလိၣ်ကိၢ်ဘၣ်တဲဝဲ, ဒီးအဝဲဘူၣ်ဝဲတဲ, အဘူၣ်တဲပြဲၢ်လီၤဒုးဒီး တဲပြဲၢ်ဖဲကမၤအီၤန့ၣ်နီၤ, ဒီးမၤသံယၤမၤဆါတဲ, တယၤတဘၣ်ဘၣ်တဲ. တဘျီန့ၣ်ဒုးဒီး ဖဲလီၤဒုးဒီး အဝဲဖဲန့ၣ်ဆၢကတီၢ်န့ၣ်ဒုး အဝဲတဲဝဲဒၣ် လၢအညါဘီၣ်ခံဂၤယလီၤနီၤ, တဲဒၣ်တဲ, ပုၢ်ဒ့သ့ၣ်တဲ, သုဆိကမိၣ်ဝဲတဲ, ဘၣ်မနုၤအဃိလဲၣ်န့ၣ် ဒီးပလီလီၤသးဒုးဝံၤလံ, ပလီလီၤသးဝံၤသနာ်က့န့ၣ်ဒုး သးဝဲဒၣ်ဒုးသးဘၣ်ယိၣ်လၢအဂီၢ်ဒိၣ်တပှၢ်လီၤနီၤ. ဖဲလီၤဒုးဒီး မၤသးလၢအညါဘီၣ်လီၤတစဲးတဂၤန့ၣ်ဒုး အဝဲတၢ်တဲအီၤယလီၤ, အတၢ်တဲအီၤဒီးပလီဝံၤလံဒီး မ့ၢ်ဘၣ်သးဟဲဒီးဟဲဝဲန့ၣ်, မ့ၢ်တဘၣ်သးဟဲဘၣ်ဒီးတဟဲဝဲဘၣ်န့ၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး အီဝဲဂၤကွံာ်အကွံာ်မူၤထီၣ်ဝဲဒီးစဲးဖိစဲးဖိလီၤဒုး ပှၤတရ့ဖိန့ၣ်ဒုး အတၢ်န့ၣ်ဒုး အသကိးခွါလၢသးတဂ့ၤဘၣ်တဂၤန့ၣ် ဟဲလံနီၤ, ဟဲတုၤလီၤဒုး ဟဲဝံဝဲဒၣ်လီၤ တၢ်သ့ၣ်ဖိမ့ၤဖိန့ၣ်သုနီၤ. ဟဲဝံလီၤဒုး ဖဲလီၤဒုးဒီးသကိးလွံၢ်ဂၤန့ၣ်ဒုး တဲလီၤသးလံနီၤ, တဲဒၣ်မ့ၢ်ယဲအံၤဒုး ပကဘိလီၤဂာ်ကွံာ်ဂာ်ကွံာ်ဒီးတဲ, ပဘိလီၤဂာ်ကွံာ်ဂာ်ကွံာ်လီၤဒုးတဲ မ့ၢ်ပသကိးခွါတဂၤဒုး လဲၤမံအကဘူၣ်ဘၣ်နီၤ. ဒီးဖဲလီၤဒုးအသကိးခွါတဂၤန့ၣ်ဒုး အတၢ်တဲအီၤယလီၤနီၤ, အတဲဘၣ်မနုၤလဲၤမံၤတဘူၣ်လဲၣ်တဲ, တၢ်လဲၤမံၤဘူၣ်ဧါနၤ, ပှၢ်ဖဲလီၤဒုး မ့မ့ၢ်အသကိးခွါလီၤဒုးလၢ အညါဖးသိး ပှၤလၢအသးတဂ့ၤဘၣ်တဂၤန့ၣ်ဒုး အဝဲတဲဝဲလံနီၤ, တဲဒၣ်ကိးခွါဧၢတဲ, အံၤဒုးသးဘၣ်ယိၣ်ဒၣ်နဂီၢ်သပှၢ်တၢၢ်လီၤတဲ, ဒီးမ့ၢ်သ့ဒုး တၢ်လၢပလီလီၤသးသ့ၣ်တဖၣ်န့ၣ်ဒုးဒီး ပကဖျဲးက့ၤနီၤ, ဘၣ်မနုၤအဃိလဲၣ်န့ၣ် တၢ်တဂ့ၤတၢ်တဝါယံၤဘၣ်, တကးဒံးဘၣ်န့ၣ် နမ့ၢ်လဲၤထီၣ်မ့ၢ်နမ့ၢ်ဘၣ်တမံၤမံၤန့ၣ်ဒုး ပဘၣ်ယိၣ်ဒၣ်နဂီၢ်နီၤ, တကးဒံးဘၣ်န့ၣ်ဒုး နလဲၤထီၣ်မံလီၤဒုးဒီး တဲပြဲၢ်မ့ၢ်မၤပျံၤမၤဖုးနၤဃုဒီး နသွံၣ်ဖုးသးလီၤဒုးဒီး နမ့ၢ်ပျုၢ်လီၤဒုးဒီး ပဘၣ်ယိၣ်ဒၣ်လၢနဂီၢ်ဒိၣ်မးနီၤ, ဘၣ်မနုၤအဃိလဲၣ်န့ၣ် ခီဖျိလၢအိၣ်ဝဲဒၣ်နဖိမုၣ်ဖိတဂၤယဲၢ်အဃိန့ၣ်ဒုး အဝဲန့ၣ်ဒုး ခဲကနကဘၣ်ကီဘၣ်ခဲနီၤ, ပှၢ်ဖဲလီၤဒုး အဝဲတဲဝဲဒၣ်အသကိးအံၤလီၤနၤ, အတဲကိးခွါတဲ သုဆိကမိၣ်ဆံးမးသးတဘၢဘၢနညါတဲ, သးဝဲဒၣ်အံၤ သးတပျံၤတဲပြဲၢ်ဘၣ် သးတဲသုလံမဲာ်ညါတဲ, တလိၣ်ဆိကမိၣ်န့ၣ်သးတၢ်တခါန့ၣ်နီတကဲးတဂ့ၤတဲ, ဘၣ်မနုၤအဃိလဲၣ်န့ၣ် သးဝဲဒၣ်ဒုး သးတပျံၤဘၣ် သးကလဲၤထီၣ်မံအဃိန့ၣ်ဒုး သးတဲသုလံတဲ, တလိၣ်ပျံၤတလိၣ်ဖုးဘၣ်နၤ, ဒီးဖဲလီၤဒုးဒီး အဝဲသ့ၣ်ဒီးသကိးလွံၢ်ဂၤန့ၣ်ဒုး ဆ့ၣ်နီၤတဲခီခီအီခီခီ ဆ့ၣ်နီၤတဲခီအီခီလီၤဒုး ဖဲလီၤဒုး အသကိးလီၤလၢအဒိၣ်ကတၢၢ်အသးနံၣ်ပှၢ်ကတၢၢ်တဂၤန့ၣ်ဒုး ဖဲလီၤဒုး အဝဲတဲဝဲဒၣ် အပုၢ်သၢဂၤနီၤ, အတဲဒၣ်အံၤဒုး ဒုးခွါသ့ၣ်ဧၢတဲ, ဒီးအိၣ်ခိးသးဖဲတဲ သးကလဲၤ ဒုးတၢ်လီၢ်ခံတက့ၢ်နၤ, တဘျီဒုးဒီး အဝဲဟးဃုဝဲဒါမံလီၤဒုးဒီး အဝဲလဲၤဝဲန့ၣ်နီၤ, လဲၤလီၤဒုး မ့မ့ၢ်လၢအသကိးခွါလၢ အညါဘီၣ်ထီၣ်တကဲးတဂၤန့ၣ်ဒီး အဝဲတၢ်တဲအီၤယလီၤ, အတၢ်တဲအီၤဒီး ကၠီဧၢ, နမ့ၢ်လဲၤဒီး အံၤဒီးနဘၣ်ဃ့ဝံသးစူၤဝဲသ့ၣ်နီၤ, တဘျီဒုးဒီး ပှၢ်ဖဲလီၤဒုး မ့မ့ၢ်အသကိးခွါလၢအသးတဂ့ၤဘၣ်တဂၤန့ၣ်ဒီး အဝဲတဲဝဲန့ၣ်နီၤ, တဲဝဲဒၣ်သုသ့ၣ်ရဲၣ်သုတၢ်ယူၤသံသ့ၣ်တဖၣ်န့ၣ် အိၣ်ဒံးမးမးနီၤ, ဘၣ်မနုၤအဃိလဲၣ်န့ၣ် တၢ်လၢပှၤလဲၤတၢ်လီၢ်ခံန့ၣ် တလိၣ်ဃ့ဝံသးစံၣ်ဝံသးစူၤဘၣ်နၤ, ဒီးဖဲလီၤဒုးဒီး အဝဲသ့ၣ်သၢဂၤန့ၣ် အိၣ်တီၢ်တၢ်လီၢ်ခံ အဝဲတဲဝဲန့ၣ်နီၤ, တဲလီၤဒုးဖဲလီၤဒုး မ့မ့ၢ်လၢအကၠီအဒိၣ်ကတၢၢ်တဂၤန့ၣ်ဟီဒုး အဝဲလဲၤဝဲဒၣ်န့ၣ်နီၤ, လဲၤလီၤဒုး ဖဲန့ၣ်ဆၢကတီၢ်လၢကဆံၣ်ဆါဒီးတၢ်န့ၣ်ဒုး အဝဲထံၣ်ဝဲဒၣ်နီၤ, ထံၣ်ဝဲတဲပြဲၢ်လီၤဒုး အဝဲဟဲက့ၤစံၣ်ဝဲန့ၣ်, ဟဲက့ၤစံၣ်လီၤဒုး ဖဲလီၤဒုးဒီး အတၢ်န့ၣ်ဒုး လီၤဒုးဒီး အဒီသကိးသၢဂၤလီၤဒုး အဝဲသံကွၢ်ဝဲအီၤလီၤ, တၢ်တဲအီၤဒီး ဘၣ်မနုၤလဲၣ်နီၤ, ဒီးဖဲလီၤဒုး အဝဲတဲဝဲဒၣ်န့ၣ် တဲဒၣ် တဲဝဲဒၣ် သးဝဲဒၣ်ဒုးသးတမူအါဒံးဘၣ်တဲ, ဘၣ်မနုၤအဃိလဲၣ်န့ၣ် သးထံၣ်ဝဲဒၣ် ပှၤတဂၤနီၤ, ပှၤတဂၤဒီး သးကဆံၣ်ဆါဒီးတဲ အတၢ်ဟဲဂီၤဖီၣ်လိာ်သးနီၤ, တဘျီဒုးဒီး မ့မ့ၢ်လၢ အသးတဂ့ၤအါဘၣ်တဂၤန့ၣ်ဒုး အဝဲတဲဝဲလီၤ, အတၢ်တဲဒီး ကၠီဒိၣ်မ့ၢ်နယီၣ်ဧါနီၤ, အသးတယီၣ်ဘၣ်တဲ, ဘၣ်မနုၤအဃိလဲၣ်န့ၣ် သးထံၣ်နီၤ, ဒီးဖဲလီၤဒုး အဝဲတဲဝဲဒၣ်န့ၣ် အတဲ မ့ၢ်နမူလံဧါနီၤ, ဖဲလီၤဒုးဒီး အဝဲ လၢအဝဲသၢဂၤန့ၣ် အတၢ်တဲအီၤယၤန့ၣ် အတၢ်တဲသးတမူဘၣ်နီၤ, ဒီးဖဲလီၤဒုးဒီး အဝဲသ့ၣ်ဟဲက့ၤဆ့ၣ်နီၤဘိဒီးဝဲန့ၣ် ဘိဘိဘိလီၤဒုး ဖဲလီၤဒုးဒီး မ့မ့ၢ်လၢအသးတဂ့ၤဘၣ်တဂၤန့ၣ်ဒုး ဒီသကိးလွံၢ်ဂၤန့ၣ်ဒုး မူထီၣ်ဝဲဒၣ်ဖးဒိၣ်လံ, လၢအဝဲတဂၤဟီဒုး တမူဒိၣ်ဒိၣ်ယံၤဘၣ်, ဘၣ်မနုၤအဃိလဲၣ်န့ၣ် အဝဲဟဲဝဲ နီၢ်ကးတစဲးအဃိန့ၣ်ဒုးဒီး အဝဲဘိဝဲနီၢ်ကးတစဲးအဃိန့ၣ်ဒုးဒီး အဝဲတမူဝဲဒိၣ်ဒိၣ်ယံၤဘၣ်နီၤ, ဒီးဖဲလီၤဒုးဒီး ဒီသကိးလွံၢ်ဂၤန့ၣ်ဒုး ဆ့ၣ်နီၤကီၣ်ကးတဲဒီးတၢ်န့ၣ်နီၤ, တဲတဲတဲလီၤဒုး ဖဲလီၤဒုး ဆၢကတီၢ်ဘၣ်ဒီးဝဲဒၣ်လၢပှၤမံဆၢကတီၢ်န့ၣ်, ပှၤမံလီၤဒုး ဖဲလီၤဒုးဒီး အဝဲတဲဝဲန့ၣ်နီၤ, တဲဒၣ်အံၤဒုး သးဝဲဒၣ်သးဘၣ်သးမံလံနီၤ, ပှၤလၢအသးတဂ့ၤဘၣ်တဂၤန့ၣ်ဒုး, လီၤဒုးဒီး ဖဲလီၤဒုးဒီး အဝဲသံကွၢ်ဒၣ်န့ၣ် တဲသးကဘၣ်လဲၤမံဖဲလဲၣ်တတီၤလဲၣ်တဲ, တဲပၠးနဲၣ်သးတထံၣ်တဲ သးကလဲၤထီၣ်မံနီၤ, ပှၢ်ဖဲလီၤဒုးဒီး မ့မ့ၢ်လၢ အညါပှၢ်တဂၤန့ၣ်ဒုး အတၢ်တဲအီၤ နဘူၣ်တပှၢ်ကတၢၢ်လၢ်, လီၤဒုးဒီး အဝဲတဲဝဲဒၣ် သးဘူၣ်တပှၢ်ကတၢၢ်လဲၣ်နီၤ, ပှၢ်လၢန့ၣ်အီၤဒုး အပှၢ်အသးပှၢ်တဂၤန့ၣ်ဒုး အဝဲကိၢ်လိာ်ထီၣ်လံ, ဘၣ်မနုၤအဃိလဲၣ်န့ၣ် တၢ်အဝဲထံၣ်ဝဲတဲပြဲၢ်သပှၢ်ကတၢၢ်အဃိန့ၣ်ဒုး အဝဲတဲနမ့ၢ်ဘူၣ်တဘၣ်ဘၣ်နလဲၤထီၣ်မံတထံၣ်တဲဝဲ, ဒီးတၢ်ကမၤသံနၤဒၣ်ဝဲနီၤ, တဘျီန့ၣ်ဒုး ဖဲလီၤဒုး အဝဲတဲဝဲဒၣ်ယလီၤ, အတဲ တၢ်ကမၤသံဝဲန့ၢ်ဝဲလဲၣ်တဲဝဲ, နမူန့ၣ်အိၣ်ဃဲးတဲဝဲ, နတလိၣ်ဟးတဲကြီဒ်န့ၣ်ဘၣ်နီၤ, ဒီးဖဲလီၤဒုး မ့မ့ၢ်လၢ အသကိးခွါမၤသးညါဘီၣ်တဂၤဟီဒုး အဝဲတဲဝဲယလီၤ, အဝဲတဲဒၣ်အၢ တဲကိးခွါဧၢတဲ, ဒီးမ့ၢ်သ့ဒုးလဲၤထီၣ်မံလီၤတဂ့ၤမးနီၤတဲ, ဘၣ်မနုၤအဃိလဲၣ်န့ၣ် ပဘၣ်ယိၣ်အါလၢနဂီၢ်သပှၢ်ကတၢၢ်လီၤတဲ, လီၤဒုး ပှၢ်ဖဲလီၤဒုးဒီး အဝဲပှၤတဲအီၤဒ်န့ၣ်အဃိန့ၣ် အဝဲတၢ်သူၣ်တဂ့ၤသးတဂ့ၤဘၣ်လီၤဒုးဒီး ပှၤဃ့ဝံသးစူၤသနာ်က့ဒီး အဝဲတန့ၢ်ဘၣ်, အဝဲအၢၣ်လီၤပာ်ဝဲအသိးဒုး ကမၤပှဲၤထီၣ်တၢ်အၢၣ်လီၤယလီၤနီၤ, တဘျီဒုးဒီး မ့မ့ၢ်လၢအသကိးခွါညါဖးသိးတဂၤန့ၣ်ဒုး အတၢ်တဲအီၤယလီၤနီၤ, အတၢ်တဲအီၤဒီး ကိးခွါဧၢ, ယတဲနၤလၢအမ့ၢ်တီလီၤနီၤ, ဒီးယဃ့ဝံသးစူၤနၤလီၤ. တၢ်လၢပလီလိာ်သးသ့ၣ်တဖၣ်န့ၣ်ဒုဒီး ပတလိၣ်မၤလီၤဘၣ်နီၤ. ဘၣ်မနုၤအဃိလဲၣ်န့ၣ် ယတလံၣ်အီၣ်နၤဘၣ်တဲ, ဟံၣ်တဖျၢၣ်ဒုတဲပြဲၢ်အိၣ်သပှၢ်ကတၢၢ်လီၤ. အဃိန့ၣ်ဒု ယဘၣ်ယိၣ်လၢအဝဲကမၤကီမၤခဲနၤတမံၤမံၤအဃိန့ၣ်ဒု ယဘၣ်ယိၣ်ဒၣ်သပှၢ်ကတၢၢ်လီၤနီၤ. ပှၢ်ဖဲလီၤဒု မ့မ့ၢ်လၢ မၤသး အညါပှၢ်တဂၤန့ၣ်ဒီး အတၢ်တဲအီၤလံနီၤ, အတၢ်တဲအီၤ တလိၣ်ကိၢ်န့ၢ်အဂီၢ်ဘၣ်အီၤန့ၣ်တဲ, ဘၣ်မနုၤအဃိလဲၣ်န့ၣ် ခီဖျိလၢအနာ်က့ၣ်အဃိန့ၣ်ဒီး ကထံၣ်ဝဲဒၣ်လၢ တၢ်တပီၤကျိၤပီၤကျဲလီၤနီၤ. ပှၤမ့ၢ်တဲန့ၣ် တနာ်ဝဲဘၣ်တဲ, ဘၣ်မနုၤအဃိလဲၣ်န့ၣ် လဲၤဒၣ်ဝဲတဲဝဲ, ဒီးပလီလိာ်သးအိၣ်ပာ်လံအဃိန့ၣ်ဒုဒီး ပကလီဒၣ်ဝဲတဲ, လဲၤဒၣ်ဝဲ တလိၣ်ကြီဘၣ်နီၤ. တဘျီဒုဒီး ဖဲလီၤဒုဒီး အဝဲတဲဝဲန့ၣ်နီၤ, လၢအသကိးခွါညါဖးသိးတဂၤလီၤ, လၢအညါဘီၣ်လီၤကတၢၢ်တဂၤန့ၣ်ဒု အဝဲတဲဝဲန့ၣ်နီၤ, တဲဒၣ်အၢတဲ နမ့ၢ်ဘၣ်သးလဲၤဒီး ပကလဲၤနဲၣ်နၤလီၢ်မံဧါနီၤ. တဘျီဒု အဝဲကၠီထီၣ်ဝဲခိၣ်တခၢၣ်လီၤ ယၣ်ဒီးချီၣ်လီၤဒုဒီး ဘျီဒုဒီး အဝဲလဲၤထီၣ်ဝဲန့ၣ်ဒီးသကိးလွံၢ်ဂၤန့ၣ်, လဲၤထီၣ်လီၤဒု ဖဲလီၤဒုဒီး တၢ်န့ၣ်ဒု ပှၢ်မ့မ့ၢ်လၢအသကိးခွါသၢဂၤန့ၣ်ဒု ငမူသံးသနာ်က့န့ၣ်ဒု ဘၣ်ဒီးပျံၤတၢ်ကဲးကဲးယံၤနၤ. ပျံၤတၢ်ကဲးကဲးလီၤဒုဒီး တၢ်န့ၣ်ဒု လဲၤဝဲဒၣ် တုၤဖဲဟံၣ်ဖီလာ်တကထၢန့ၣ်လီၤနီၤ. လဲၤဟံၣ်ဖီလာ်တကထၢန့ၣ်ဒု ဖဲလီၤဒုဒီး အတၢ်န့ၣ်ဒု အဝဲထံၣ်ဝဲဒၣ်လၢပှၤခီၣ်လီၢ်သ့ၣ်တဖၣ်န့ၣ်, ထံၣ်ဝဲပှၤခီၣ်လီၢ်ဟးန့ၣ်ဒု ခီၣ်လီၢ်သ့ၣ်တဖၣ်န့ၣ်ဒု အဝဲဖျါလၢအသွံၣ်လီၤနီၤ. ပှၢ်ဖဲလီၤဒု မ့မ့ၢ်သကိးသၢဂၤန့ၣ်ဒု အဝဲတၢ်ပျံၤဒံးနၤ. ပျံၤလီၤဒု အဝဲတဲဝဲဒၣ်အသကိးန့ၣ် တဲဒၣ် ကိးခွါဧၢတဲ လဲၤမံလီၤတဂ့ၤမးတဲ, ဒီးပကက့ၤမံဒ်သိးသိးတပူၤဃီ. ပှၢ်ဖဲလီၤဒုဒီး မ့မ့ၢ်အသကိးခွါသးတဂ့ၤဘၣ်တဂၤန့ၣ်ဒု အတၢ်တဲဒီးလံနၤ. အတၢ်တဲမ့ၢ်သုဆိကမိၣ်ဆံးယၤဟီ သုဆိကမိၣ်ယမံတဘူၣ်ဘၣ်ဟီတဲ, ယမံဘူးတဲ ဟဲကၠီၤချီၣ်ဟဲကၠီၤယၣ်ဒ် သးကလဲၤထီၣ်မံ သးကစၢ်ကလဲၤဒါလီၤလီၤတဲ, တလိၣ်သူၣ်ကိၢ်သးဂီၤသးဂီၢ်ဘၣ်တဲ, သးဟဲဝဲဒၣ်သးတၢ်အၢၣ်လီၤသးကစၢ်သးကမၤလၢပှဲၤလီၤနၤ. တဘျီဒု အဝဲဟံးဝဲ ချီၣ်ယၣ်သ့ၣ်တဖၣ်န့ၣ်ဒု ခိၣ်တခၢၣ်သ့ၣ်လီၤဒုဒီး အဝဲလဲၤထီၣ်ဝဲဒၣ်လၢဟံၣ်ဖၢခိၣ်တကထၢန့ၣ်, လၢလဲၤထီၣ်ဝဲဟံၣ်ဖၢခိၣ်တကထၢဒီး လၢလဲၤထီၣ်ဝဲ တချုးတုၤဝဲဒၣ်လၢဟံၣ်ဖၢခိၣ်ဒီး လဲၤထီၣ်ဃီဒီး ဖဲကြဲးထီၣ်နါန့ၣ်ဒု ပှၤဟဲအိၣ်ခိးလီၤပာ်ဝဲခိၣ်တဂၤနီၤ, ပှၤပိာ်မုၣ်တဂၤန့ၣ်ဒု ခိၣ်ကရုခိၣ်ကရၢ်ပျၢ်လီၤဝဲဒၣ်န့ၣ်ဒု လီၤပျံၤယဲနီၤ. ဒီးဖဲလီၤဒုဒီး အတၢ်န့ၣ်ဒု ကးပၠးဒၣ်ဝါဖၠၣ်ကနၤ ကွၢ်ပၠးမဲာ်သၣ်ဟ့တကနၤန့ၣ်, ပှၢ်ဖဲလီၤဒု အဝဲဒု မူၤသ့ၣ်သနာ်က့မၤသးပျံၤတၢ်ကဲးကဲးယဲနီၤ. ဘၣ်မနုၤအဃိလဲၣ် အသကိးသၢဂၤန့ၣ်ဒု အတၢ်က့ၤလၢအလီၢ်လံဒီး ဒီးဖဲလီၤဒုဒီး အဝဲပာ်ဆူၣ်သးယဲလီၤနီၤ, ပာ်ဆူၣ်သးလီၤဒု အဝဲ ပျံၤတၢ်သနာ်က့ဒီး အဝဲလဲၤထီၣ်လီၤနီၤ, လဲၤထီၣ်လီၤဒု ဖဲလီၤဒု အတၢ်န့ၣ်ဒု ကြဲးလၢကလဲၤနုာ်လီၤလၢ တၢ်ကိးဝူၤဒီးတဘ့ၣ်န့ၣ်ဒု အတၢ်န့ၣ်ဒု တအိးသးဘၣ်နီၤ, တအိးသးဘၣ်လီၤဒု အဝဲဆၢထၢၣ်အိၣ်တကၠိလီၤဒု ကြဲးတဘ့ၣ်န့ၣ်ဒု အကစၢ်ဒီးကစၢ်အိးထီၣ်သးလီၤနီၤ, အိးထီၣ်သးဝံၤလီၤဒု ဖဲလီၤဒုဒီး အတၢ်န့ၣ်ဒု အဝဲဒါလီၤဝဲဒၣ်အလီၢ်အကျဲန့ၣ်, ဒါလီၤအလီၢ်အကျဲဝံၤလီၤဒုဒီး လၢကမံနီၤ, ပှၢ်လၢကမံလီၤဒု ဖဲလီၤဒုဒီး အတၢ်န့ၣ်ဒု တၢ်သီၣ်တကြီကြီတကြီကြီလၢဟံၣ်ပူၤဒ်သိး တၢ်ကွံာ်ဒၣ် တၢ်ကွံာ်ဒၣ်တကးဘၣ်ဒ်သိး ကလံၤဟဲတၢ်ချၢန့ၣ် ကြဲးတဖၣ်န့ၣ် သီၣ်မးကြီကြီကြီန့ၣ်နီၤ, ဒ်သိးကြဲးပ့ၤထံၣ်ကြဲးအီၣ်ထံၣ်ထံၣ်န့ၣ်, ပှၢ်ဖဲလီၤဒုဒီး အဝဲဒုမူၤသနာ်က့ဒီး အဝဲ အမဲာ်ကၠီထီၣ်က့ၤနီၤ, ဒီးဖဲလီၤဒုဒီး အဝဲနၢ်ဆဲးထီၣ်ယလီၤနီၤ, ဆဲးထီၣ်နၢ်လီၤဒု ဖဲလီၤဒုဒီး အဝဲဆိကမိၣ်တၢ်အံၤဒု မ့ၢ်မနုၤလဲၣ်နီၤ, သနာ်က့ဒီး အဝဲပာ်ဆူၣ်သးယလီၤနီၤ, ပာ်ဆူၣ်သးလီၤဒု အဝဲအိၣ်ဒီးကၠိဖိ လၢအဝဲမံန့ၣ် မံနီၤမံနီၤအိၣ်ကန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 ၣ်လီၤဒု ဖဲလီၤဒုဒီး အတၢ်န့ၣ်ဒု အဟဲဒီးဝဲဒၣ်ဒ်သိး တၢ်ထုးတဲက့ၤအပ့ၢ်ပိာ်ပျံၤန့ၣ်, ထုးတဲပ့ၢ်ပိာ်ပျံၤလီၤဒု ဖဲလီၤဒုဒီး အတၢ်န့ၣ်ဒု အဝဲတၢ်တွံၢ်ထီၣ်က့ၤအပ့ၢ်ပိာ်နီၤ, တၢ်တွံၢ်ထီၣ်ပ့ၢ်ပိာ်တကးဒံးဘၣ်န့ၣ်ဒု တၢ်ဟံးခိၣ်တခၢၣ်န့ၣ် အကစၢ်တထံၣ်ဝဲဘၣ်နီၤ, ဒီးတၢ်ဟံးထီၣ်ခိၣ်တခၢၣ်လီၤဒု ဖဲလီၤဒုဒီး တၢ်တွံၢ်ထီၣ်က့ၤဝဲဒၣ်တၢ်ချၢန့ၣ်, တဘျီဒုဒီး အဝဲလူၤပိာ်ဝဲယလီၤနီၤ, လူၤပိာ်ဝဲလူၤကွၢ်ဝဲနီၤ, လူၤကွၢ်ကွၢ်ကွၢ်လီၤဒု ဖဲလီၤဒုဒီး ပှၤတၢ်ပာ်လီၤက့ၤန့ၢ်အခိၣ်တခၢၣ်လီၤပ့ၢ်ပိာ်န့ၣ်, ဖဲလီၤဒုဒီး အဝဲက့ၤဟံးဝဲယလီၤနီၤ, က့ၤဟံးလီၤက့ၤပာ်လီၤဝဲဒၣ်လၢလီၢ်မံ, က့ၤပာ်လီၤဝဲလီၢ်မံလီၤဒု ဖဲလီၤဒုဒီး အတၢ်န့ၣ်ဒု ပှၤဒ်သိးပှၤဃီၣ်သီၣ်ပှၤကအုသီၣ်ဝဲဒၣ်လၢ တၢ်ကပၤန့ၣ်နီၤ, လၢ ဟံၣ်အကပၤန့ၣ်သုနီၤ, ဟံၣ်ကိာ်ပူၤကပၤထီၣ်တကဲးန့ၣ်, ဒီးဖဲလီၤဒုဒီး ပှၤ အဝဲနၢ်ဆဲးထီၣ်လီၤ ဆဲးထီၣ်လီၤဒီး အဝဲဆိကမိၣ် တၢ်အံၤဒု မ့ၢ်တၢ်လီၤတၢ် တကးဒံးဘၣ်န့ၣ်ဒု မ့ၢ်တၢ်ဟဲလီၤပျံၤအီၤ ဆိကမိၣ်ဝဲလၢအသကိးသ့ၣ်ဟဲမၤပျံၤအီၤလီၤနီၤ, ဒီးဖဲလီၤဒုဒီး အဝဲပာ်ဆူၣ်သးလီၤ, ပာ်ဆူၣ်သးလီၤဒု ဖဲလီၤဒု အဝဲအိၣ်လီၤနီၤ, မံနီၤဝဲန့ၣ် မံနီၤဝဲဒၣ်ကၠိဖိဒီးဘျီဒီး ပှၢ်ဖဲလီၤဒုဒီး အတၢ်န့ၣ်ဒု ဒ်သိးတၢ်ဟဲကွံာ်ဝဲဒၣ် လီခီသ့ၣ်ထံခိၣ်သ့ၣ်ကြံကြံကြၢ်န့ၣ် လၢကပၤန့ၣ်ဒု ပှၢ်ကနၣ်ဝဲတၢ်အံၤဒု အမုၢ်တလိၤလီၤဘၣ်နီၤ. ဘျီဒုဒီး အဝဲဂုာ်ထၢၣ်လ့ကွၢ်ဝဲဒၣ်, လ့ကွၢ်လီၤဒု ဖဲလီၤဒု အဝဲထံၣ်ဝဲဒၣ်ပှၤပိာ်မုၣ်တဂၤန့ၣ် ခိၣ်ဆူၣ်လီၤဖုရူဖးရၣ်လီၤဒု ဖဲလီၤဒုဒီး အဝဲ အတၢ်န့ၣ်ဒ်သိးအတၢ်ကိးနီၤနီၤ, အတၢ်ကိးလီၤဒု ဖဲလီၤဒုဒီး အဝဲကွၢ်ထွဲဒၣ်လီၢ်ခံန့ၣ်, ကွၢ်ထွဲလီၢ်ခံလီၤဒု ဖဲလီၤဒု အဝဲလဲၤပိာ်ဝဲဒၣ်အခံနီၤ. လဲၤပိာ်ဝဲဒၣ်အခံလီၤဒု ဖဲလီၤဒုဒီး အတၢ်န့ၣ်လဲၤပိာ်ဝဲတကုာ်ဒီး အဝဲတထံၣ်လီၤဝဲလီၤ. တထံၣ်လီၤဝဲဘၣ်လီၤဒု အဆိကမိၣ်ဒီးဟံၣ်ကိာ်ပူၤဒီး အိၣ်ထဲထဲအံၤဒီး အတၢ်လဲၤစံၣ်ဖဲလဲၣ် အဝဲဟးဃုလ့ဝဲဒၣ်န့ၣ်, ဟးဃုလ့လီၤဒု ဖဲလီၤဒု ဃုလ့ဃုလ့ အဝဲတထံၣ်ဝဲဒၣ်, တထံၣ်ထံၣ်လီၤဒု ဖဲလီၤဒုဒီး အတၢ်န့ၣ်ဒု လၢဟံၣ်လီၢ်ခံ အတၢ်န့ၣ် ဟံၣ်ဖၢခိၣ်လီၢ်ခံန့ၣ် အိၣ်ဝဲဒၣ်ဒဲးကံၤတဖျၢၣ်ယဲနၤ, အိၣ်ဒဲးကံၤတဖျၢၣ်လီၤဒု ဖဲလီၤဒုဒီး အတၢ်န့ၣ်ဒု လဲၤလ့ကွၢ်ဒီးဝဲဒီး လံၣ်လဲၤလ့ကွၢ်ယၤဒီး အဝဲထံၣ်ဝဲဒၣ်လၢဒဲးကံၤကိာ်ပူၤန့ၣ်နီၤ, ထံၣ်ဝဲဒၣ်အုးပှၤပိာ်မုၣ်တဂၤဒီး ခိၣ်ဆူၣ်လီၤကရူၢ်ကရၢ်လီၤသွံၣ်လီၤသွ့န့ၣ်နီၤ. ဝါ ဖဲလီၤဒုဒီး အတၢ်န့ၣ်ဒု ကွၢ်ဃီၤဘၣ်န့ၣ် ဒ်တၢ်ပိာ်မုၣ်န့ၣ် ကွၢ်ယၤန့ၣ် အဝဲဖုးဘၣ်သးဘၣ်ဒီး ဖဲလီၤဒု အဝဲကိးပသူဝဲန့ၣ် တၢ်ပိာ်မုၣ်ဂၤန့ၣ်ဒု ဟဲဃီၤကဲဝဲဒၣ်ကီးနီၤ, ဖှဲးထီၣ်ဝဲဒၣ်ဒဲးကံၤကိာ်န့ၣ် ဒီးဟဲဃီၤကဲကီးဘၣ်န့ၣ် အဝဲကိးပသူဝဲဒၣ် မၤစၢၤတၢ်က့ မၤစၢၤတၢ်က့လီၤဒု ပှၢ်ဖဲလီၤဒု မ့မ့ၢ်လၢအဒီသကိးသၢဂၤန့ၣ်ဒု အဝဲနၢ်ဟူဝဲနီၤ, မ့မ့ၢ်လၢအသကိးလၢအသးပှၢ်ကတၢၢ်တဂၤန့ၣ်ဒု အဝဲဒုမူဝဲတကဲလီၤလံဘၣ်အဃိန့ၣ်ဒု အဝဲနၢ်ဟူဝဲတဂ့ၤအါဘၣ်နီၤ. လၢအဝဲခံဂၤဟီဒု မူသနာ်က့ဒု အဝဲ ဘၣ်ယိၣ်ဝဲဒၣ်လၢအသကိးအဂီၢ်အဃိန့ၣ်ဒု အသကိးဟဲထီၣ်မံသနာ်က့ဒု အဝဲတမံဘၣ်နီၤ, ခိးကနၣ်ဝဲဒၣ်အသကိးကလုၢ်ဒီတနၤယလီၤနီၤ. ဒီးဖဲလီၤဒု အသကိးကိးပသူနၢ်ဟူလီၤဒု ဖဲလီၤဒုဒီး အဝဲတဲလီၤဝဲသးန့ၣ် တဲဒၣ်အၢ တဲဝဲ ဒီးလၢန့ၣ် သးသကိးခွါကိးပသူဒဲး အတၢ်တဲဒၣ်မၤစၢၤသးယ့ၣ်ဒဲး ကနၣ်ကွၢ်ကွၢ်ထံနၤ. ဒီးဖဲလီၤဒုဒီး အတၢ်န့ၣ်ဒုတဲအီၤယလီၤနီၤ, အတၢ်တဲအီၤ အၢ ကနၣ်ဃုာ်တဂ့ၤနီၤ. ဘျီဒုဒီး မ့မ့ၢ်လၢအသးပှၢ်တဂၤန့ၣ်ဒု အတၢ်တဲအီၤနီၤ, အၢ တဲ အတၢ် ကစၢ်ကျဲဒီးကစၢ်ဃုဝဲလီၤတဲ, ပတလိၣ်ကနၣ်ဃုာ်ဘၣ်နီၤ. ဒီးဖဲလီၤဒုဒီး အသကိးလၢအညါဘီၣ်ထီၣ်တဂၤန့ၣ်ဒု အဝဲအတၢ်တဲလီၤယလီၤ, တဲပကနၣ်ဃုာ်ဘၣ်ဒုတသ့ဘၣ်တဲ, ဘၣ်မနုၤအဃိလဲၣ်န့ၣ်တဲ ပသကိးတဂၤဒု ခီဖျိလၢအဝဲမၤဝဲဒၣ် ပလီလီၤသးအဃိန့ၣ်ဒုဒီး အဝဲလဲၤမံဝဲနီၤ. အဃိန့ၣ်ဒု အဝဲမ့ၢ်ဘၣ်ကီဘၣ်ခဲတမံၤမံၤဒုဒီး အဝဲတၢ်ကမၣ်ဒီးကပူၤထီၣ်လၢပလိၤယလီၤနီၤ. ဒီးဖဲလီၤဒုဒီး မ့မ့ၢ်လၢအပှၢ်တဂၤန့ၣ်ဒု အညါပှၢ်တဂၤန့ၣ်ဒု တၢ်မူၤတကဲလီၤဒုဒီး နဘၣ်သးတဲတဲလီၤနီၤ. တဘျီဒုဒီး မ့မ့ၢ်အသကိးလၢအဝဲခံဂၤဒီး အတၢ်တဲအီၤယလီၤနီၤ, အတၢ်တဲအီၤ ပှၤခီၣ်ထံးခီၣ်ဘိလၢပှၤလၢလီလီၤသးန့ၣ်ဒု အိၣ်နၤလီၤနီၤ. သနာ်က့ခဲခါဒု အဝဲဒုမ့ၢ်ဘၣ်ကီဘၣ်ခဲဒံးခီဒုတဲ အဝဲကပူၤထီၣ်နလိၤခဲလၢာ်ယလီၤနီၤ. ဒီးဖဲလီၤဒု အဝဲတဲဝဲဒၣ်န့ၣ်နီၤ တၢ်မူၤဝဲတဲဒၣ် အၢ တဲ ပူၤထီၣ်သနာ်က့သးကိၢ်ဘၣ်တဲ, ဘၣ်မနုၤအဃိလဲၣ်န့ၣ်တဲ အဝဲမ့ၢ်ပှၤလၢအဘူၣ်ဒၣ်အမုာ်အဃိန့ၣ်တဲ တဘၣ်သးဘူၣ်ဘၣ်သးမုာ်တဲ ကလဲၤတိဝဲကစၢ်န့ၣ်သုနီၤ. ပှၢ်ဖဲလီၤဒုဒီး မ့မ့ၢ်အသကိးလၢအညါဘီၣ်ခံဂၤဒီး အတၢ်တဲဃုာ်လီၤဘၣ်နီၤ. ဖဲလီၤဒုဒီး အဝဲသ့ၣ်ဒီသကိးညါဘီၣ်ခံဂၤလီၤဒု အဝဲတဲဝဲန့ၣ်တဲဒၣ် အံၤဒုတဲအတၢ်ကိးပသူတဲ ကိးပသူလၢအတၢ်ဃ့ဝဲဒၣ်တၢ်မၤစၢၤဒု ပကဘၣ်လဲၤအသးတဲ. ဒီးဖဲလီၤဒုဒီး အဝဲကွဲဒၣ် လၢအပှၢ်တဂၤနီၤ အညါပှၢ်တဂၤန့ၣ် ကွဲသနာ်က့ဒီး အညါပှၢ်တဂၤန့ၣ် တၢ်မၤထီၣ်ခိၣ်တကဲလီၤဒီး မၤခိၣ်တကဲဘၣ်လီၤဒု ဖဲလီၤဒုဒီး အဝဲတဲဝဲန့ၣ် တဲသုမ့ၢ်ဘၣ်သးလဲၤမၤစၢၤလဲၤမၤစၢၤတဲ, သးဝဲဒၣ်ဒုသးတလဲၤမၤစၢၤဘၣ်တဲ, ပှၤလၢအမုာ်န့ၣ် ကဘၣ်တိၢ်လီၤသးယါလီၤတဲ. တဘျီဒု ပှၢ်မ့ၢ်အတကိးလၢ ညါဘီၣ်လီၤခံဂၤန့ၣ်ဒု အဝဲတဲဝဲယလီၤ တဲဒၣ်အံၤဒု ပဘၣ်လဲၤမၤစၢၤလီၤတဲ, ပမ့ၢ်တလဲၤမၤစၢၤဘၣ်ဒုတသ့ဘၣ်တဲ, ဘၣ်မနုၤအဃိလဲၣ်န့ၣ် အဝဲဒုကလီၤဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်ဒီးတဲ. လီၤဒုဒီး ဖဲလီၤဒု ဒီသကိးခံဂၤန့ၣ် ဟးဃုပလၢၢ်ဝဲဒၣ်ဒါမံလီၤဒုဒီး ဒီသကိးခံဂၤန့ၣ် လဲၤထီၣ်ဝဲန့ၣ် ပှၢ်လဲၤထီၣ်လီၤဒု ဒ်သိးလၢအမဲာ်ညါနီၤ တချုးဝဲနုာ်ဝဲဒၣ် ဟံၣ်ပူၤဒံးဘၣ်အဆၢကတီၢ်န့ၣ်, ပှၢ်ဖဲလီၤဒုဒီး အတၢ်န့ၣ်ဒု ဟံၣ်မဲာ်ညါတၢ်နၢဝဲဒၣ်ဒ်သိးဖီတၤစုၣ်န့ၣ်, တကးဒံးဘၣ်န့ၣ် အဝဲဒ်သိးအဝဲဟးထံၣ်ဝဲဒၣ်ဖီတၤစုၣ်ပာ်လီၤအသးတဖီတဖီတဖီနီၤ, သနာ်က့န့ၣ် အိၣ်ဒီးကၠိလီၤဒု အဝဲတထံၣ်ဒီးဝဲတၢ်နီတမံၤမံၤ, ပှၢ်ဖဲလီၤဒုဒီး ဆိကမိၣ်ဝဲတၢ်အံၤဒု မ့ၢ်မူၤဟါနီၤ, မူၤအဃိန့ၣ်ဒုဒီး မ့ၢ်မဲာ်ယီၣ်ဟါ, သနာ်က့အဝဲဆၢထၢၣ်ကွၢ်လီၤ ဆၢထၢၣ်ကွၢ်လီၤဒု ဖဲလီၤဒု အဝဲတထံၣ်လၢၤဘၣ်နီၤ, ဖဲန့ၣ်ဆၢကတီၢ်ဒု အဝဲတလဲၤထီၣ်ဝဲဒၣ်လၢဟံၣ်ဖၢခိၣ်တယံာ်ဘၣ်နီၤ. ဒီးဖဲလီၤဒုဒီး တကိးလၢအညါဘီၣ်တဂၤတၢ်တဲအီၤယလီၤနီၤ, အတၢ်တဲအီၤအံၤဒု ပကဘၣ်မၤယါလဲၣ်နီၤ, ဒီးဘျီအဝဲတဲဝဲယလီၤနီၤ, တဲဒၣ်ဘၣ်မၤယါလဲၣ်တဲ, ပကဘၣ်လဲၤမၤစၢၤအီၤလီၤတဲ, ပမ့ၢ်တလဲၤမၤစၢၤဘၣ်ဒီးတသ့ဘၣ်တဲ, ဘၣ်မနုၤအဃိလဲၣ်န့ၣ် အဝဲဒုးလီၤဘၣ်တၢ်ကီဒုးလီၤတံၢ်လံတဲ, ဘၣ်မနုၤလဲၣ် တၢ်ဃ့တၢ်မၤစၢၤတဲ, တဘျီဒုးဒီး ဖဲလီၤဒီသကိးခံဂၤန့ၣ်ဒုး လဲၤထီၣ်ယံလီၤနၤ, ပှၤပျံၤတၢ်ဖုးတၢ်သနာ်က့ဒုး ဒီးအမိၢ်ဒီးပှၤထီၣ်လဲၤကၠီလံနီၤ, ဒီးဖဲလီၤဒုးလဲၤတဘူၣ်အီၤဒီးလဲၤလီၤ, အဝဲဒုးလဲၤတဘူၣ်အီၤလဲၤထီၣ်လီၤ, လဲၤတဘူၣ်လဲၤထီၣ်လီၤ, လဲၤတုၤဝဲတၢ်ဖၢခိၣ်လီၤဒုး ဖဲလီၤဒုးဒီးအတၢ်န့ၣ်ဒုး ထံၣ်ဝဲဒၣ်သကိးတဂၤန့ၣ်န့ၣ်, ထံၣ်သကိးတဂၤန့ၣ်ဒုး အသကိးတဂၤန့ၣ်အီၤဒုးတၢ် လဲၤခါန့ၣ်လဲၤကၠီလၢဒီဒီး လဲၤကၠီလီၤဒီလီၤဒုး ဖဲလီၤဒုးဒီးအတၢ်န့ၣ်ဒုး ပှၤထံၣ်ဝဲသကိးတဂၤန့ၣ် ကွၢ်ဃီၤမးမုာ်ယုၢ်နၤ, ဘၣ်မနုၤအဃိလဲၣ် ခီဖျိတဲပြဲၣ်နုာ်လၢအသးပူၤအဃိနီၤ, အသကိးတဂၤန့ၣ်ဒုး ကွၢ်ဃီၤဝဲဒၣ်အသကိးခွါခံဂၤန့ၣ်ဒုး ကမၤသံဝဲလီၤနီၤ, ပှၤဖဲလီၤဒုးဒီး အသကိးခွါခံဂၤန့ၣ်ဒုး ပျံၤတၢ်ယံလီၤနၤ, ပျံၤတၢ်လီၤဒုး ဖဲလီၤဒုးဒီးအတၢ်န့ၣ်ဒုး အဝဲတဲဝဲယံနီၤ, တဲဒၣ်အၢတဲ ကိးခွါဧၢတဲ, ဒီးမၤသံဝဲတဂ့ၤတဲ, ကွၢ်မဲာ်ထံတဲ, တၢ်သကိးခွါလီၤနီၤ, ပှၤဖဲလီၤဒုးဒီးအတၢ်န့ၣ်ဒုး အကလုၢ်သီၣ်ဝဲဒၣ်လၢပိာ်မုၣ်ကလုၢ်နၤဧၢ, ပှၤဖဲလီၤဒုးအဝဲဆိကမိၣ်ဒၣ်လံနီၤ, ဒီးသကိးခံဂၤအံၤဒုး ဝဲဒုးတမ့ၢ်ပသကိးခွါဘၣ်, ကဘၣ်မ့ၢ်ဝဲဒၣ်တဲပြဲၣ်တဂၤဒုး လီၤလၢအသးပူၤနီၤ, တဘျီဒုးဒီးအဝဲသ့ၣ်ဟဲက့ၤစံၣ်အီၤယံလီၤ, ဟဲက့ၤစံၣ်အီၤလီၤဒုး ဖဲလီၤဒုးအသကိးတဂၤန့ၣ်ဒုး အတၢ်ဟဲက့ၤလီၤပိာ်ခံလီၤ, ဟဲက့ၤလီၤဒုး အဝဲဟဲက့ၤဝဲဒၣ်လၢအလီၢ်န့ၣ်သုနီၤ, ဟဲက့ၤလၢအလီၢ်လီၤဒုး ဖဲလီၤဒုးဒီး အဝဲကိးစံၣ်ကွဲဝဲဒၣ် အဝဲလၢအပှၢ်တဂၤန့ၣ် အညါပှၢ်တဂၤန့ၣ်နီၤ, တၢ်အညါပှၢ်တဂၤန့ၣ်ဒုး မူးတကဲမူးတကီဝံၤဒီးခိၣ်မးတန့ၢ်လီၤဒီး, တဘျီန့ၣ်ဒုးဒီး ဖဲလီၤဒုးဒီး အဝဲစံၣ်ကွဲလီၤဒုးဒီး အဝဲတစံၣ်ဘၣ်နၤ, တစံၣ်ဘၣ်လီၤဒုးဒီး ဖဲလီၤဒုးဒီး မ့မ့ၢ်အဒီသကိးခံဂၤန့ၣ်ဒုး စံၣ်ခိၣ်သူၣ်ဝဲဒၣ်သ့ၣ်ကပၤန့ၣ်နၤ, ဘၣ်မနုၤအဃိလဲၣ်န့ၣ် ဖဲတ့ထီၣ်ပှၤတ့အီၤန့ၣ် အဒဲလီၢ်ဒီးအလီၢ်ခံန့ၣ် အိၣ်ဝဲဒီးသ့ၣ်ဖးဒိၣ်တထူၣ် တခီဖးဒိၣ်တထူၣ်ယဲနီၤ, တဘျီဒုးဒီး အဝဲစံၣ်အိၣ်ခိၣ်သူၣ်ဝဲတခီဖးဒိၣ်လီၢ်ခံလီၤဒုး ဖဲလီၤဒုး အဝဲကွၢ်စူၣ်ဝဲဒၣ်အသကိးခွါလၢသးတဂ့ၤဘၣ်တဂၤန့ၣ် ဟဲက့ၤလီၤလံနီၤ, ပှၤဟဲက့ၤလီၤလီၤဒုး ဖဲလီၤဒုးဒီး အဝဲပျံၤတၢ်ယံလီၤနၤ, ဒီးဖဲလီၤဒုးဒီး အတၢ်န့ၣ်ဒုး ဟဲက့ၤလီၤဒုး အတၢ်ဝဲဟဲက့ၤလီၤ အဝဲထံၣ်ဝဲဒၣ်လၢ အသကိးခွါလၢအညါပှၢ်တဂၤန့ၣ် ဆ့ၣ်နီၤန့ၣ်နီၤ, ဒီးဖဲလီၤဒုးလၢထံၣ်ဝဲလီၤဒုး ဖဲလီၤဒုးဒီး အဝဲတၢ်န့ၣ်ဒုး အဝဲတဲလီၤသးလံနၤ, တဲလီၤသးလီၤဒုး ပှၤဖဲလီၤဒုး မ့မ့ၢ်လၢအစံၣ်ခံဂၤန့ၣ်လီၤဒုး အဝဲခိးကနၣ်ဝဲနၤ, ဘၣ်မနုၤအဃိလဲၣ်န့ၣ် တၢ်စံၣ်ခိၣ်သူၣ်အီၤဒုးတယံာ်က့ဘၣ်နီၤ, ဒီးဖဲလီၤဒုးဒီး အတၢ်န့ၣ်ဒုး အတၢ်တဲဝဲအီၤန့ၣ်နီၤ, ဘၣ်မနုၤအဃိလဲၣ်န့ၣ် တၢ်လၢအဝဲဟဲလီၤနုာ်ဝဲဒၣ်လၢပှၤသးပူၤတဂၤန့ၣ်ဒုး အဝဲလၢအအိၣ်ဒီးတဂၤန့ၣ်ဒုး လၢအပှၢ်လီၤကတၢၢ်တဂၤန့ၣ်သုနီၤ, အပှၢ်တဂၤန့ၣ်သ့ၣ် တၢ်နုာ်ဝဲဒၣ်လၢအသးပူၤယံလီၤနၤ, တၢ်နုာ်လၢအသးပူၤလီၤဒုး ဖဲလီၤဒုးဒီး အဝဲတဲဝဲဒၣ်န့ၣ် တဲဒၣ်အၢတဲ နမၤသံသးန့ၣ်တဲ တၢ်ဂ့ၢ်မနုၤလဲၣ်နီၤ, ပှၤဖဲလီၤဒုးဒီး မ့မ့ၢ်လၢအညါပှၢ်တဂၤန့ၣ်ဒုး တၢ်နုာ်လၢအသးပူၤက့အဃိန့ၣ်ဒုး အဝဲတဲဝဲဒၣ်န့ၣ်နီၤ, အဝဲဃ့ဝံသးစူၤလီၤဒုး အဝဲကိးဝဲဒၣ်လၢဒ့မုၣ်လီၤနၤ, ကွၢ်ဃီၤဝဲဒၣ် ပှၤလၢအသးတဂ့ၤဘၣ်တဂၤန့ၣ်နီၤ, ဒီးတဲဒၣ်ဒ့မုၣ်တဲ ဝံသးစူၤတဲဝဲ ခီဖျိလၢသးမၤသံကမၣ်နၤအဃိနီၤ, ဒီးသးထံၣ်ကမၣ်တၢ်အဃိန့ၣ်ဒုးဒီး သးဆိကမိၣ်လၢနန့ၢ်နဝၤလၢအသီအဃိန့ၣ်ဒုး သးကူၣ်သံနၤနီၤ, တဘျီဒုး မ့မ့ၢ်လၢပှၤစံၣ်ခိၣ်သူၣ်ဝဲဒၣ်တခီချၢဃံခံဂၤဒုး အဝဲကနၣ်ဝဲအၢ တၢ်ခံဂၤတဲလိာ်သးတၢ်ယါလဲၣ်နီၤ, တဘျီဒုး ဖဲလီၤဒုးဒီး မ့မ့ၢ်လၢ အပိာ်ခွါလၢအဒိၣ်ကတၢၢ်အသးပှၢ်ကတၢၢ်တဂၤန့ၣ်ဒီး အဝဲတဲဒီးဝဲဒၣ်လံနီၤ, တဲဒၣ် အၢ တဲဝဲဒၣ် နမ့ၢ်အဲၣ်ဒိးမၤသံသးဒီး နမၤသံန့ၣ်လီၤနီၤ, ဘၣ်မနုၤအဃိလဲၣ်န့ၣ် ခီဖျိလၢသးမၤသံနၤအဃိန့ၣ်ဒုးဒီး နသးတမုာ်သးဘၣ်နီၤ, သနာ်က့နက့ၤမၤသံကဒါသးန့ၣ်လီၤမးနီၤ, ခဲခါအံၤဆၢကတီၢ်ဒုး လီၤဒုးဒီး ဖဲလီၤဒုးဒီး အတၢ်တဲဝဲအီၤန့ၣ်နီၤ, မ့မ့ၢ်လၢအသးတဂ့ၤဘၣ်တဂၤန့ၣ် တၢ်လီၤနုာ်ဝဲဒၣ်လၢအသးပူၤတဂၤန့ၣ်ဒုး အဝဲတဲဒၣ်ခီဖျိလၢနမၤသံသးယဲၢ်ယဲၢ်စဲးစဲးတကးဒံးဘၣ်န့ၣ်ဒုး နခူၣ်လီၤပၠးသးန့ၣ်ဒုး လၢသးဖၢခိၣ်န့ၣ် နသူၣ်လီၤပၠးလီၤ ဖီဒီဒူၣ်ဒီထၢအဃိန့ၣ်ဒုး သးသးတမုာ်နၤဘၣ်နီၤ, ဒီးဖီတၢ်စုသ့ၣ်တဖၣ်န့ၣ်ဒုးဒီး အဃိန့ၣ်ဒုး သးသံသနာ်က့ သးလဲၤတသ့သးက့ၤတသ့ဘၣ်အဃိန့ၣ်ဒုး သးဘၣ်ဒ့ဝဲဒၣ်လီၤဖီတၢ်စုတကျဲကိးမုၢ်နံၤဒဲးအဃိန့ၣ် သးကဘၣ်ပာ်ထီၣ်လၢသးဟံၣ်ပူၤဒီး ဒီးဖဲလီၤဒုးဒီး သးဝဲဒၣ်အံၤ သးလဲၤတသ့ဘၣ်အဃိန့ၣ်ဒုး သးတၢ်မၤအိၣ်ထီဘိအဃိန့ၣ်ဒုး သးသးတမုာ်နၤဘၣ်, ခီဖျိနမၤသံသးအဃိန့ၣ်ဒုး ဖဲလီၤဒုးဒီး မ့မ့ၢ်လၢ လီၤပူၤ လီၤဝဲဒၣ်လၢအဝဲတဂၤန့ၣ်ဒုးနီၤ လၢအသးပှၢ်ထီၣ်တဂၤန့ၣ်ဒုး ဘၣ်မနုၤအဃိလဲၣ် တၢ်တဂၤန့ၣ်ဟီဒုး အဝဲဟဲနုာ်လီၤပှၤသးပူၤတဂၤန့ၣ်ဒုး ခီဖျိလၢအကဲဒၣ်အဝၤနီၤ, ဒီးဖဲအဝၤတဂၤန့ၣ်ဒုး အတၢ်တဲဝဲအီၤယလီၤ အတၢ်တဲအီၤ ဒီးဒ့မုၣ်ဧၢ လၢညါခါယမၤသံနၤအဃိန့ၣ်ဒုး ခဲခါဒုးဒီး ယကစၢ်ဒီး ယကစၢ်သနာ်က့ဒုဒီး ယသးဆါယသးအဃိန့ၣ် ယကစၢ် ယကစၢ်န့ၣ် မၤသံလီၤက့ၤယသးအံၤလီၤမ့ၢ်နီၤ. အဃိန့ၣ်ဒု နမ့ၢ်တသးမုာ်ယၤ သးမံယၤဘၣ်အဃိန့ၣ်ဒုဒီး နဟဲမၤသံက့ၤယၤယလီၤနီၤ. ဒီးဖဲန့ၣ်ဆၢကတီၢ်ဒု တၢ်ပှၤလၢအသးတဂ့ၤဘၣ်တဂၤန့ၣ်ဒု ခီဖျိလၢအဝဲ ပှၤမါန့ၣ် နုာ်လီၤဝဲလၢအသးအိၣ်အဃိန့ၣ်ဒု အဝဲကၠီၤဘၣ်ဝဲဒီး ဒီတဘ့ၣ်အဃိန့ၣ်ဒု အဝဲကွၢ်ဃီၤဝဲဒၣ် အသကိးခွါညါပှၢ်တဂၤန့ၣ်ဒု ကွၢ်ဝဲဒၣ်ခီဖျိမ့ၢ်ပှၤဝၤအဃိန့ၣ်ဒုနီၤ အဝဲလဲၤဆဲးဝဲဒၣ်န့ၣ် ဆဲးဆဲးဆဲးလီၤဒုဒီးတၢ်န့ၣ်ဒု သံညီယလီၤနီၤ. တုၤမ့ၢ်သံလီၤဒုဖဲလီၤဒုဒီး အဝဲဒိးဃုကိးဝဲဒၣ်ပှၤဘၣ်မူဘၣ်ဒါန့ၣ်သုနီၤ. ဒိးဃုကိးဝဲဒၣ်ပှၤဘၣ်မူဘၣ်ဒါလီၤဒုဖဲလီၤဒုဒီး မ့မ့ၢ်အစံၣ်ခိၣ်သူၣ်ခံဂၤန့ၣ်ဒု ဝဲဃုကိးပှၤဘၣ်မူဘၣ်ဒါဝံၤလီၤဒုဒီး ဟဲက့ၤလီၤဒု ဖဲလီၤပှၤဘၣ်မူဘၣ်ဒါသနာ်က့ဒု အဝဲဖီၣ်ဝဲဒၣ်လၢ ပှၤသးတဂ့ၤဘၣ်တဂၤယလီၤနီၤ. တုၤမ့ၢ်ဖီၣ်ဝံၤလီၤဒုဖဲလီၤဒုဒီး အတၢ်န့ၣ်ဒု တၢ်ဝံတၢ်ကလၤဒီးထွဲထီၣ်က့ၤလံနီၤ. တၢ်ဝံတၢ်ကလၤထွဲလီၤဒု အဝဲကွၢ်လီၤဒီး ဆဲးသံဘၣ်လၢအသကိးအဃိန့ၣ်ဒု အဝဲသူၣ်တမုာ်သးတမုာ်ယဘၣ်နီၤ. သနာ်က့ဒု အဝဲဒိးဖီၣ်သးလီၤ. ဒီးဖဲန့ၣ်ဆၢကတီၢ်ဒု ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒု ဟဲဝဲဒၣ်အါအါဂီၢ်ဂီၢ်လီၤနီၤ. ဒီးဟဲဝဲအါအါဂီၢ်ဂီၢ်လီၤဒု လၢအကျါန့ၣ်တဂၤယဲနီၤ. အကျါတဂၤန့ၣ်ဒု ဖဲလီၤဒုဒီး အဝဲတဲဝဲပျးန့ၢ်ဝဲယလီၤနီၤ. အဝဲတဲဒၣ်အၢတဲ ဒီးသုဟဲအိၣ်ဟံၣ်တဖျၢၣ်ဒု ကဲဒၣ်ဟံၣ်တဖျၢၣ်ဒု အိၣ်ဝဲဒၣ်လီၤတဲပြဲၢ်ဒု ကအိၣ်ဘၣ်သ့န့ၣ် ဘၣ်မနုၤအဃိလဲၣ်န့ၣ် လၢတဘျီအခါန့ၣ်နီၤ တဲဟံၣ်တဖျၢၣ်ဒုတဲ ကဲဒၣ်အမါန့ၣ်ဒု ဒီသကိးလီၤသးမိၢ်ယဲနီၤ. ဒီးဖဲလီၤဒု ပှၤဒီမါဝၤခံဂၤဒု အိၣ်ဝဲဒၣ်လၢအဖိခွါတဂၤယဲနီၤ. အဖိခွါတဂၤန့ၣ်ဒု ကဲဒၣ်ခါဂၤဒု အဝဲကူထီၣ်က့ၤသီခါလံ. ဒီးဘၣ်မနုၤအဃိလဲၣ် ခီဖျိလၢ အပၢ်တဂၤန့ၣ်ဒု အဝဲဆိကမိၣ်ကမၣ်ဝဲဒၣ်အမိၢ်န့ၣ် မၤလီၤပိာ်ခွါလၢအဂၤအဃိန့ၣ်ဒုဒီး အဝဲမၤသံကမၣ်ဝဲဒၣ် ဘၣ်ဝဲဒၣ်အမိၢ်နီၤ. လၢခံလီၤဒုဒီး အကစၢ်ကစၢ်သနာ်က့န့ၣ်ဒု အဝဲမၤသံလီၤက့ၤအသးလီၤ. သနာ်က့ဒု ဟံၣ်တဖျၢၣ်ဒု ခီဖျိလၢအဖိခွါန့ၣ် တကနၣ်ဃုာ်လီၤဘၣ်. အဖိခွါသနာ်က့ဒု ကူထီၣ်က့ၤဝဲသီခါအဃိန့ၣ်ဒု တဟဲက့ၤလီၤလၢဟံၣ်တဖျၢၣ်ယဲဘၣ်နီၤ. ဒီးဟံၣ်တဖျၢၣ်အီၤဒုဒီး ပှၤဆါအီၣ်က့ၤဖးယံာ်ဖးထၢလံနီၤ. ဒီးဖဲလီၤဒုဒီး အဝဲတဲပျးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတဆီတဆီလၢညါန့ၣ်သုနီၤ. လီၤဒုဒီး ဖဲလီၤဒုဒီး မ့မ့ၢ်လၢပှၢ်ဒီသကိးလၢအဝဲစံၣ်ပူၤဖျဲးခံဂၤန့ၣ်ဒု အဝဲတဲဝဲဒၣ်န့ၣ်နီၤ. အဝဲတဲပှၤဘၣ်မူဘၣ်ဒါန့ၣ် တဲဒၣ်အံၤဒု တံၤသ့ၣ်ဧၢ တဲဝဲ ဒီးတၢ်သကိးတဂၤဒု တၢ်ဆိကမိၣ်ဒု တၢ်ကမၣ်ဒိၣ်ဒိၣ်မုၢ်မုၢ်ဒု တအိၣ်ထဲတညီဘၣ်နီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢ တၢ်ဝံတၢ်နါဟဲနုာ်လၢအသးပူၤအဃိန့ၣ်ဒုဒီးတဲ အဝဲမၤသံကမၣ်ဘၣ်ဖုးဝဲဒၣ် အသကိးခွါတဂၤအံၤနီၤ. အဃိန့ၣ်ဒုဒီး တၢ်ဆိကမိၣ်ဒု သုကဟ့ၣ်ဒုးအီၤတၢ်ကမၣ်ဒုလၢ ကစၢ်ဝဲတစဲးဖိနီၤ. သနာ်က့လၢအသံတဂၤန့ၣ်ဒု သံဘၣ်တ့ၢ်လံဒု ပမၤတဘၣ်လီၤယဘၣ်နီၤ. ဒီးဖဲလီၤဒု မ့မ့ၢ်လၢအသကိးလၢ အဝဲဆဲးပှၤညီတဂၤန့ၣ်ဒု အဝဲတဲဝဲဒၣ်န့ၣ်နီၤ တဲဒၣ်သးဝဲဒၣ်သးတၢ်ကမၣ်သးကစၢ်ဒု သးတူၢ်လိာ်လီၤတဲ ဒုးအိၣ်သးပှဲၤနံၣ်ပှဲၤလါဒု သးကစၢ်တသ့ၣ်ညါဘၣ်တဲ သနာ်က့ဒုသုဘၣ်သးဒုးအိၣ်သးဒီးသုဒုးအိၣ်ယၤနီၤ. ဒီးဖဲလီၤဒုဒီး မ့မ့ၢ်အသကိးလၢစံၣ်ပူၤဖျဲးခံဂၤန့ၣ်ဒု ကွၢ်ဝဲဒၣ်အသကိးတဂၤန့ၣ်ဒု ပှၤဖီၣ်က့ၤအီၤလီၤဒုဒီး အဝဲကွၢ်လီၤဒုဒီး သူၣ်တမုာ်သးတမုာ်ယဘၣ်. ဒီးဖဲလီၤဒုဒီး တုၤမ့ၢ်ပှၤဖီၣ်သကိးဝံၤလီၤဒု မ့မ့ၢ်အသကိးသံတဂၤန့ၣ်ဒုဒီး ဖဲလီၤဒုဒီး ပှၤဟံးထီၣ်ဒီးပှၤလဲၤပာ်ဝဲလၢတၢ်သံလီၤယလီၤနီၤ. ဒီးဖဲလီၤဒုဒီး လၢပှၤကျါတဂၤန့ၣ်ဟီဒုဒီး အဝဲတဲပျးန့ၢ်ဝဲဒၣ် ပှၤလၢအစံၣ်ပူၤဖျဲးသးခံဂၤန့ၣ်ဝံၤလီၤဒု ဖဲလီၤဒုဒီး အဝဲတဲဝဲဒၣ်န့ၣ်နီၤ တဲဒၣ်မ့ၢ်ယဲန့ၣ်ဒု ပကတဲပျးန့ၢ်ပသရၣ်တဲ ဘၣ်မနုၤအဃိလဲၣ်န့ၣ်ဒု ဟံၣ်တဖျၢၣ်ဒု ပအိၣ်လၢအကပိာ်ကပၤဒီးတဘူၣ်အီၤယဘၣ် တကးန့ၣ်ဘၣ်န့ၣ်ဒု ဟံၣ်တဖျၢၣ်ဒု မၢပဃိလီၤနီၤ. သနာ်က့ဒု ပတဃိလီၤလီၤဘၣ်. ဒီးတကးဒံးဘၣ်န့ၣ်ဒု ပတစဲးအိၣ်လီၤပသရၣ်တဂၤယဘၣ်နီၤ. သနာ်က့ဒု မ့ၢ်မၤဂ့ၤမၤဝါက့ၤအဟံၣ်တဖျၢၣ်ဒုဒီး ဘၣ်သ့ၣ်သ့ၣ်ဒု ပကမၤဒံးတၢ်လီၤအသီဒံးနီၤ. ဒီးမ့ၢ်တမၤဂ့ၤမၤဝါလီၤက့ၤအဟံၣ်တဖျၢၣ်အံၤဘၣ်ဒု မ့ၢ်တဒုးနဲၣ်ဝဲဒၣ် ပှၤဒီမါဝၤခံဂၤအပိာ်ကျဲဘၣ်ဒုတဲ ဒီးဝဲဒၣ်ဒု ပမၤတၢ်လီၤအသီတဘူၣ်အီၤယဘၣ်နီၤ. ဒီးဖဲလီၤဒုဒီးအတၢ်န့ၣ်ဒု တုၤလၢမုၢ်ဝါထီၣ်လီၤဒု အတၢ်န့ၣ်ဒီး အဝဲလဲၤတဲပျးန့ၢ်ဝဲဒၣ်အသရၣ်အံၤလီၤ. အသရၣ်သနာ်က့သ့ၣ်ညါဝဲလံနီၤ သနာ်က့တဟဲဝဲဘၣ်တၢ်တနၤန့ၣ်ဒု ဒီးဖဲလီၤဒု အဝဲလဲၤတဲပျးဝဲဒၣ်အသရၣ်န့ၣ် အသရၣ်န့ၣ်ဒု တဲဝဲအီၤန့ၣ်နီၤ အသရၣ်တဲအီၤဒီး သးသ့ၣ်ညါတၢ်ဂ့ၢ်တၢ်ကျိၤလၢာ်လံနီၤ သနာ်က့န့ၣ်ဒု သးသနာ်က့သးမၤတဘၣ်အံၤဘၣ်. ဒီးဖဲလီၤဒု အဝဲတဲဝဲဒၣ်အသရၣ်န့ၣ် တဲသရၣ်ဧၢတဲ ဒီးဟံၣ်တဖျၢၣ်ဒု နမ့ၢ်တမၤဂ့ၤမၤဝါက့ၤအီၤဘၣ် တကးဒံးဘၣ်န့ၣ်ဒု နမ့ၢ်တဒုးနဲၣ်ဒၣ်ပှၤဒီမါဝၤခံဂၤအကျိၤအကျဲဘၣ်ဒုတဲ ဒီးဘၣ်သ့ၣ်ဒုး ပဝဲသနာ်က့ဒုး ပအိၣ်ဖဲတဘူၣ်လီၤယံၤဘၣ်နီၤ, ပကဟးအိၣ်ဂ့ၤလၢဃၣ်ဃၢၤယံၤလီၤ, ပကအိၣ်မၤဂ့ၤတၢ်လီၤနၤဒီး ပအိၣ်မၤတဘူၣ်အီၤယံၤဘၣ်. ဘၣ်မနုၤအဃိလဲၣ်န့ၣ် ပဒီသကိးဒီးသံပၠးတဂၤလံ, ဒီးအဝဲတဂၤဒီးပှၤဖီၣ်ပၠးလံအဃိန့ၣ်ဒုး တဲပကစဲးအိၣ်လီၤနၤဒ်လဲၣ်နီၤ. ဒီးဖဲလီၤဒုးဒီး အဝဲတဲဝဲဒၣ်ယံၤလီၤနၤ, တဲဒၣ်တလိၣ်ဘၣ်တဲဝဲ, အသရၣ်န့ၣ်, ဒီးဒ်သိးသုမုၢ်လၢ်သုဘၣ်သးအသိးန့ၣ်ဒုးဒီး သးကဟးဃုလ့ၣ်လၤကွၢ်နီၤ, သးကဟးဃုလီၤဒုးဒီး လၢပှၤတဲဝဲဒၣ်အဖိခွါအိၣ်တဂၤန့ၣ်ဒုး အဖိခွါန့ၣ် ကၤသီခါလံအဃိန့ၣ်ဒုးဒီး ပကမၢဖိခွါမ့ၢ်ဂ့ၤ, ဒီးသီခါလၢအဒိၣ်ထီၣ်သ့ၣ်တဖၣ်န့ၣ်ဒုး ဟဲလီၤဒုးဒီး ကဟဲနဲၣ်က့ၤဝဲဒၣ်အပူၤကျဲနီၤ. လီၤဒီးဖဲလီၤဒုး တယံာ်တမီၢ်ဘၣ်လီၤဒုး ပှၤတချုးနဲၣ်အပူၤကျဲဒံးဘၣ်ဆၢကတီၢ်န့ၣ်ဒုး ပှၤဟံၣ်ပူၤန့ၣ်သီဝဲ ဒီနံၤဒီနၤနီၤ. ပှၤဖဲလီၤဒုး ပှၤဒီသကိးခံဂၤန့ၣ်ဒုး မံသနာ်က့ မံဖုးမံဖုးလီၤ. ဘၣ်မနုၤအဃိလဲၣ်န့ၣ် အဝဲပျံၤတၢ်တကဲလီၤလံဒီး သနာ်က့ဒီးလၢညါခါဒီး အဝဲဒီသကိးဒီး အိၣ်ဝဲသၢဂၤဒီးနီၤ, မံဝဲသၢဂၤဒီး လၢခံလီၤဒုး အဝဲဒီသကိးတဂၤဒီးသံလံအဃိန့ၣ်ဒုး ပှၤအဝဲမံသနာ်က့ဒုး မံဖုးပျီၢ်သံ မံပျီၢ်ဖုးသံပျီၢ်သံလီၤတဘျီန့ၣ်ဒုး, တဘျီဒုး ဖဲလီၤတယံာ်ဘၣ်လီၤဒုး မ့မ့ၢ်အသရၣ်တခီဒီး အဝဲဟးလူၤဃုသ့ၣ်ညါဝဲဒၣ် ဟံၣ်ကစၢ်တဂၤန့ၣ် အဖိခွါန့ၣ်သုနီၤ. သ့ၣ်ညါဝဲလီၤဒုး ဖဲလီၤဒုး အဝဲလဲၤဖံးဝဲဒၣ်န့ၣ်, လဲၤဖံးလီၤဒုး လဲၤဖံးဝဲဒၣ်သီခါဖးဒိၣ်န့ၣ်သုနီၤ. လဲၤဖံးဝဲသီခါဖးဒိၣ်လီၤဒုး ဖဲလီၤဒုးဒီး အဝဲတဲဝဲဒၣ်န့ၣ် တဲဒၣ်အံၤဒုး နကဒုးနဲၣ်ဂ့ၤန့ၣ် နမိၢ်ပူၤကျဲနီၤ, နမိၢ်နပၢ်အကျဲန့ၣ်သုနီၤ. ဒီးတကးဒံးဘၣ်န့ၣ်ဒုး ပကထုကဖၣ်န့ၢ်အီၤလၢအဂ့ၤအဝါလီၤ. ဖဲလီၤဒုးဒီး အဝဲသ့ၣ်ကိးဘါဝဲဒၣ်လီၤဒုး ဖဲလီၤဒုးဒီး အဝဲယဲၤထီၣ်ဘၣ်ဂ့ၤဝဲဒၣ်အမိၢ်ပၢ်မံၤနီၤ. ဒီးဖဲလီၤဒုးဒီး ဒုးနဲၣ်ဂ့ၤဝဲအပူၤအကျဲလီၤဒုးဒီး အတၢ်န့ၣ်ဒုး ဖဲလီၤဒုးဒီး အဝဲဘါတၢ်ဝံၤ မၤစ့မၤလ့ဝဲဒၣ်ဝံၤလၢာ်လီၤဒုး တုၤလၢခံလီၤဒုး ဖဲလီၤဒုး အတၢ်န့ၣ်ဒုး ပှၤဒီသကိးခံဂၤန့ၣ်ဒုး မံဝဲညါက့ၤဖဲအဒဲတဖျၢၣ်န့ၣ် ညါက့ၤဒုး ဟံၣ်တဖျၢၣ်န့ၣ်ပူၤဒုး တၢ်တသီၣ်တၢ်တသဲလီၤနီတမံၤမံၤလီၤဘၣ်နီၤ. ဘၣ်မနုၤအဃိလဲၣ် ခီဖျိပှၤဒုးနဲၣ်က့ၤအပူၤအကျဲဂ့ၤဂ့ၤဝါဝါလံအဃိ ပှၤဝီစံၣ်လီၤက့ၤလံအဃိန့ၣ်ဒုး ဒီးဟံၣ်တဖျၢၣ်န့ၣ်ဒုးဒီး လၢခံလီၤဒုးဒီး ပှၤအိၣ်ဂ့ၤ ခုၣ်ခုၣ်မုာ်မုာ်လီၤနီၤ. တၢ်တသိၣ်တၢ်တသီၣ်တၢ်နီတမံၤမံၤဘၣ်. တကးဒံးဘၣ်န့ၣ်ဒုး မ့မ့ၢ်လၢအပျဲၢ်ခံဂၤန့ၣ်ဒုးဒီး အဝဲစဲးအိၣ်ကဒါက့ၤဝဲဒၣ်လီၤအသရၣ်တဂၤယံလီၤနီၤ. အဃိဒုးဒီး ဖဲလီၤဒုးဒီး တၢ်တဲဖိတခါဒုးကတၢၢ်ဝဲဖဲယံလီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, ဒီးတၢ်တဲဖိတဖျၢၣ်ဒုး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤအီၤဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.